วัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီၤဒါယၣ်ဒီးလံနီၤ, တနံၤညါပကဟဲဝီၤကဒီးတၢ်လၢ ထံလဲၤဖိနီၤ တဝဲနီၤ, ထံလဲၤဖိဘိအံၤဒီး ခီညါဒီးယွၤမုၢ်နီၢ်လံနီၤ, ဖးဒိၣ်နီၤ ထံလဲၤဖိနီၤ, မ့ၢ်တမ့ၢ်ကျိနီတစဲးဘၣ်, ဆိကမိၣ်ပက ဒိးလီၤပျီဝဲတၢ်ဖဲလၢနီတကုာ်နီၤ မ့ၢ်နီၤ, လၢ ပဟဲကၠီၤတၢ်ဖိခံကုာ်မးဒီပုၢ်ဝဲၢ်, လၢယကၠီၤတၢ်တကုာ်ဘၣ် ယတၢ်တကုာ်ခါဒီး, လၢက့ၤ ယကၠီၤတၢ်တကုာ် ယကဟးကွၢ်ပၠးဝဲဒၣ်, မ့မ့ၢ်လၢယတၢ်ကုာ်ဘၣ်ဒိးဃာ်ကန့ၣ်လီၤ ကမ့ၢ်မ့ၢ်လဲၣ်ကဲးယၤ, မ့ၢ်လဲၣ်တကဲးဘျီ ယကဒိးလီၤဃာ်ဒၣ်, မ့မ့ၢ်နီၢ်ကၠီၤတၢ်ကုာ်န့ၣ် သ့ၣ်ဒိးဃာ်ကနၤ အတၢ်ခီၣ်တၢ်ဃၢၤယၤ, ပကမၤပၠးဝဲဒၣ်ဒီပုၢ်ဝဲၢ်နီၤ, မ့ၢ်ညါပဟဲကၠီၤဒီးပှၤတခိၣ်ယဲဒီပုၢ်ဝဲၢ်, ပကမၤပၠးဝဲဆိလၢကၢ်နီၤ ကမ့ၢ်နီၤ, ဘျီဒီး ပက ယကလဲၤဆီၣ်ကဲလီၤလၢတၢ်လီၢ်န့ၣ်နီၤ, ယကကဲလီၤဖဲန့ၣ် ပြိတုၤလၢဂ့ၢ်ထံခိၣ်ခိၣ်, မ့မ့ၢ်လၢတၢ်ဖိခိၣ်ပခးဝီၤပၠးဝဲတပဲာ်ပဲာ်ပဲာ်, ဝီၤပၠးဝဲနီၤဒီပုၢ်ဝဲၢ်နီၤ, မ့ၢ်ဘၣ်တီၤဒီးအီၣ်ဘၣ်တဘ့ၣ်, နီၤ ကမ့ၢ်နီၤ, အီၣ်ဘၣ်အီၣ်ဘၣ်, ကဲဃဲလီၤဆိကၢ်ဒံး, ဘျီဒီးကလဲၤဆီၣ်ကဲလီၤလၢန့ၣ်နီၤ ကမ့ၢ်နီၤ, ကဲနီၤ ကမ့ၢ်ပကပျၢ်လီၤဖဲနီၤ ကမ့ၢ်နီၤ, မ့ၢ် ဒီပုၢ်ဝဲၢ်, ပကဒိးလီၤဃာ်လီၤမး, မ့ၢ် ပဒိးလီၤဃာ်ကဲ, ဘျီဒီးအဝဲဒၣ် တၢ်တခိၣ် အခီပဆၢ တၢ်ခိၣ်, ခီပဆၢကဲတကျိးဒိၣ်ဒိၣ်ဘၣ်နီၤ, မ့ၢ် ယဲဒၣ်ယမၤကၢ်သ့ဒိၣ်ဒိၣ်ဘၣ်, လၢပကကၢလီၤပာ်ယၤမး, လၢဝဲခိၣ်မဲာ်ပခးဝီၤတ့ၢ်အီၤအယၤန့ၣ်မး, တၢ်တခါအံၤနာ်က့သ့ၣ်ပဝီၤတ့ၢ်ယဲခဲကီး, မ့ၢ် လၢပကကၢလီၤဆိကၢ်ဘျီပခးဟုးဆိဒီးပှၤပျၢ်ဖိယၤမး, မ့ၢ်ကဘၣ် ထံချ့တံၢ်, ထံလဲၤဖိယွၤမူနီၢ်လံဒီပုၢ်ဝဲၢ်, ထံလဲၤဖိယွၤ ဖးဒိၣ်ကၢ်အံၤ, မ့ၢ်ထံဖးယွၤ, မ့ၢ်ဟဲကၠီၤဒီးကီၢ်ပှဲၤနီၤ, မ့ၢ် ထံချ့တံၢ်နီၤ မ့ၢ် တနံၤညါဒုး မုၢ်ကိၢ်လီၤဂ့ၤမးဒီပုၢ်ဝဲၢ်, တနံၤညါကွၢ်ဒီးဂ့ၤမးဒီပုၢ်ဝဲၢ် တၢ်ကိၢ်လီၤ, မ့ၢ် နီၤ, မ့ၢ် မဟါန့ၣ် ထံမုၢ်ပူၤထံပူၤထံ, နံၤညါတၢ်ကိၢ်လီၤဂ့ၤ, ဘၣ်တၢ်က့ၤက့ၤယီၤကဒါဒီးသီထံသီခါ, မ့ၢ်ဘၣ်ဒီး မ့ၢ် မ့ၢ် ကဲ ဒီပုၢ်ဝဲၢ် ခဲခါဒုးနီၢ်ခုၣ်ပၢ်သ့ဒၣ်, တၢ်ဘၣ်အီၣ်ညၣ်တဘိလံနီၤ, ကၢလီၤတဝံၤတဘၣ်ဒီပုၢ်ဝဲၢ်, မ့ၢ် ပူဘၣ်ဒီးခုဘၣ်, မ့ၢ် မ့ၢ်ဒီးခုဘၣ်, ကဲ ထံဝီၤဃီလၢထံနံၤဘျီ ဟးက့ၤထံနံၤ, မ့ၢ် အတတုၤဘၣ်န့ၣ်ခုဘၣ်, မ့ၢ် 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 ကဲဒီပုၢ်ဝဲၢ်နီၤ ပန့ၢ်ညၣ်တဘိလံနီၤ, ကၢလီၤကၢ်မုၢ်ကီၢ်တဝံၤဒံးဘၣ် အဝဲညိဘၣ်ကၢ်ပူ ဘၣ်ဒီးဖဲအိၣ်တီၢ်ပူက့လီၤ, ပတံကျါလီၤနီၤ, တံကျါ တဘိသးခုမးဒီပုၢ်ဝဲၢ်, မ့ၢ် အဝဲဒၣ်ကဆိကမိၣ်ကလဲၤဝီၤပၠးဒ်နီၤ, မ့ၢ် ယကဝီၤဖဲကၢ်ခိၣ်န့ၣ် ခၢၣ်သးလီၤဘျီ ယကမၤလီၤဖဲဘၣ်လီၤဖဲဘျီ ယကဝီၤတ့ၢ်ကျဲမး, ဆိကမိၣ်ကန့ၣ်မး, မ့ၢ်ဘၣ်တီၢ်ဒီးဘၣ်ဘိ, ဘၣ်ဘၣ် ကဲကလဲၤကလီၤ ပလဲၤဝီၤဘၣ်တကိးနီၤ, မ့ၢ် အမ့ၢ်အံၤအခီၣ်ဃၢၤ, ပဟဲကၠီဒီးပှၤ, ခီၣ်သးဃၢၤ, တၢ်မ့ၢ်ပတဟုးပှၤဒံးဘၣ် ပကဝီၤပၠးဝဲလၢကၢ်, မ့ၢ် မဟါဒ်ထံထီၣ်လိၣ်နီၤဒီပုၢ်ဝဲၢ်, မ့ၢ် ထံလီၤဒၣ်ဟီဒီပုၢ်ဝဲၢ်, မ့ၢ်သ့ၣ်ညါ တၢ်နီၢ်ခုမီနီၢ်ခုပၢ်ဟဲလၢ ပမဲာ်ကျိယံၤထီၣ်ဒီးလံ, ဘျုးသီထီၣ်ကဒီးလံမး, အယံၤတယံၤဘၣ် အဝဲဒၣ်မ့ၢ်သ့ၣ်ညါဘၣ်လၢထံလဲၤဖိဘိ, ထံလီၤကၢ်ဒီးဟဲပဲအီၣ်တခွဲးမုာ်, မုာ်ဒီး သ့ၣ်ညါဒီး အဝဲဒၣ်မ့ၢ်ဖဲပလဲၤဃုညါဒီးနၤတခီန့ၣ် ဘၣ်ဒီးအကဲထံန့ၣ်ဆံးလီၤ ဆိကမိၣ်, လၢထံလဲၤဖိလၢလါဘိန့ၣ်မး, ဒီးတၢ်မ့ၢ်ဝဲထံလဲၤဖိ, ထံဒိၣ်ဟီၣ်ကဒါဒီး, ကဲ ဒီပုၢ်ဝဲၢ် ပကစၢလီၤလီၤနီၤ, ပကစၢလီၤဖဲတၢ်လီၢ်မး ပကစၢဘၣ်ယွဲလီၤတၢ်လီၢ်လီၤ ပကမၤသးလၢန့ၣ်ဘျီဒီးပက ဝီၤကီးကကန့ၣ်မး, မ့ၢ် ကီးမ့ၢ်ကၢလီၤဘၣ်တၢ်ခိၣ်ဘၣ်ဒီးဝီၤတၢ်န့ၣ်ယံၤဝဲန့ၣ် လူန့ၣ်, လိၣ်ဘၣ်နီၤ, လိၣ်ဘၣ် လိၣ်ဘၣ်, န့ၣ်အအီၣ်အါန့ၣ်ဆါအီၣ်ဆါလီၤဒီပုၢ်ဝဲၢ်, မ့ၢ် မ့ၢ်န့ၣ်န့ၣ်သးခုလံ, သးခုမး, မ့ၢ် မ့ၢ် ကၢလီၤဘၣ်လံဘျီဒီး ဘၣ်တီၢ်ဘၣ်ဘိခံဘိယၤ, မ့ၢ် ဘၣ်ခုဘၣ်, တၢ်ခိၣ်ဒီးမ့ၢ်အံၤကဲး, မ့ၢ်အံၤကဲး ဘၣ်ညၣ်မုာ်ကဲး, ဘၣ်ညၣ်မုာ်ကဲး မ့ၢ်အံၤကဲး ခီၣ်သးဃၢကဲးဖိ, ခီၣ်သးဃၢဒီး ဘၣ်ဘိဘိလံဧါ ထုးအီၣ်ပၠးကဲးနီၤ, ဒီပုၢ်ဝဲၢ် ဘၣ်ခၢးဘၣ်ဘၣ်ဘၣ်န့ၣ်ဘၣ်ညၣ်ကီၢ်လၢဖးဒိၣ်ဘိယၤ ဝါ, ဘၣ်ဘိခုဘၣ်, ဃဲဆိ ဃဲဆိ ဃဲဆိ, မ့ၢ် ဒီပုၢ်ဒီဝဲၢ်, ဘၣ်ညါဝၤဖိတဘိကဒီးလံဒီး, လိၣ်ဘၣ်ခုဘၣ်, အဘၣ်ညါဖဲဟးစံၣ်တၢ်တိၤလီၤမ့ၢ်ဧါ, လီၤတံၢ်ကျါလံ, ဘၣ်အီၣ်ဘိခံဘိ, မ့ၢ်, မ့ၢ် မ့ၢ်တတုၤ, အလီၤတဲာ်ကပ့ၤကျါ, အဒိတၢ်လီၢ်လၢအအၢလၢာ်ဝဲယၤ, တၢ်လီၢ်ယၤကဲတၢ်ဘျ့, ဒီးတၢ်မုၢ်တၢ်ဃါဘၣ်ကမ့ၢ်, တဝဲနဝဲ, ညါဝၤတဘိကဲအီၤလၢညါဃးလံဒီး ဒီးအဘၣ်ဒီးကပ့ၤ, မ့ၢ်, မ့ၢ်, လီၤဂာ်လၢခုမိၢ်ဒီး, ဃးတဖံး အိၣ်အိၣ်ခုဘၣ်, ဘၣ်ပှဲၤန့ၣ်လၢသီခိၣ်ခုဘၣ်, မ့ၢ်, မ့ၢ်ဧါ, ညါသံ, ညါသံနၤလီၤတဲာ်န့ၢ်ဘၣ်အိၣ်ဒၣ်ဝဲ, မ့ၢ်, အကဲအရူအါ အလီၤတဲာ်ကီ မ့ၢ်, မ့ၢ်, မ့ၢ်ခုဘၣ်, မ့ၢ်, မ့ၢ်, ဘူၣ်ဘၣ်ခုဘၣ်, ထံလဲၤဖိသ့ၣ်အယွၤသ့ၣ်ဖးဆူပျံၤဒီး မ့ၢ်, မ့ၢ်, အမ့ၢ်စံၣ်ဖျ့ဖျိဘၣ်ဘၣ်, မ့ၢ်, ဟံးန့ၢ်လီၤကုဒုန့ၣ်သၢ မ့ၢ်, မ့ၢ်, ဘၣ်ဖီထီၣ်လၢအဖီခိၣ်ပာ်မ့ၢ်ဧါ, မ့ၢ်, ကဲဒီပုၢ်ဝဲၢ် ခဲခါဒုးခုပဟဲက့ၤ, ဂီၤဂီၤကၠီလၢထံနံၤဒီးလံနီၤ, ပက ဝီၤဘၣ်တကိးစၢ်, ဒီးဘၣ်တကိးစၢ်, ဒီးစၢ်မုၢ်ဆါခါလီၤဒီပုၢ်ဝဲၢ် န့ၢ်အီၣ်ခံဘိလံ, သးခုမး, ကွၢ်ယဲတၢ်ဘှဲးလၢအဖံ, အဘၣ်ဒီးကပ့ၤ, မ့ၢ်ဒီး, ကဲဒီပုၢ်ဝဲၢ်, ခုဘၣ်နကထုးအီၣ်စၢ်လီၤမ့ၢ်ဧါ, ပကဖီဘၣ်တကိးလၢစၢ်နီၤဒီပုၢ်ဝဲၢ်, မ့ၢ်, ကဲဒီပုၢ်ဝဲၢ်နီၤ, ပကဟဲသုးဘူးဃီလီၤနီၤ မ့ၢ် ဟဲက့ၤသုးဘူးဝဲလၢပကဖီထီၣ်နီၤ ဆိကမိၣ်နီၤ, မ့ၢ်, ဟဲက့ၤသုးလၢလၢနီၤဒီပုၢ်ဝဲၢ်နီၤ, ပှၤ, နီၢ်ကျါဒီပုၢ်ဝဲၢ်, အကဲနီၢ်ကျါလဲၤလဲၤလီၤဝဲ, နီၢ်ကျါ, နထုးအဘၣ်ကွၢ်ကိးပြဲးကိးပြဲး ဘၣ်ထုးဘၣ်ပာ်ညၣ်အိၣ်ဝဲ, အိၣ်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 , ဘၣ်တၢ်အိၣ်ကဘၣ် ဘၣ်တကိးဝဲနီၤ တၢ်တရီညါဒီပုၢ်ဝဲၢ်နီၤ တၢတရီနီၤ, တၢတရီကဘၣ်န့ၢ်ပှၤဘိပှဲၤဘိလဲၣ်, မ့ၢ်တၢတဝီနီၤ ဒီပုၢ်ဝဲၢ်, ဘၣ်ဒံးဘၣ်နီၤခါဒံး, မ့ၢ်, တၢ်ဒ်အမ့ၢ်အိၣ်ဒီးအဘၣ်, အမ့ၢ်တိၢ်ဘၣ်ဒ်တဘၣ်ဝဲကဘၣ်, ဘၣ်ဘိဘိလံ, ဘၣ်ဒီး, ခံဘိလံဒီး, ညါဒ်လီၤ, ဝါ, လီၤတံၢ်ကျး, ဖးန့ၢ် ဖးန့ၢ်ဝဲဒီးကဘၣ်ဘၣ်ယဲၢ်ဘိဃိးဘိယဲၢ်လံ, ဘၣ်, ခုပၢ်မ့ၢ် တၢ်ခီတၢ်ဃၢၤကိးညါကဲ, မ့ၢ်ဒီးခုပၢ်, တၢ်ခီတၢ်ဃၢၤလီၤခီတၢ်လီၤ အဝဲဘၣ်လၢတၢ်ခီထံးအီၤဒ်ဧါနီၤ, မ့ၢ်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 , ဘၣ်လၢတၢ်ခီထံး အိၣ်တၢ်ခီတၢ်, အိၣ်တၢ်ခီတၢ်, ပဘၣ်တကိးနီၤဝဲ ခုပၢ်, ကွၢ်လၢထိၣ်ဘ့ၣ်တဲဘၣ်ဝဲသၢ ဘၣ်ဝဲသၢ, မ့ၢ်လံခုပၢ်, လီၤတံၢ်ကျးလီၤယၤ, လီၤတံၢ်ကျး, ဖိမါဟ့ၣ်ဂံၢ်ဟ့ၣ်ဘါနၤဟ့ၣ် ဘၣ်န့ၣ်န့ၣ်ဘိ, ဟိးဒီးန့ၣ်န့ၣ်ဘိဖဲခံယွၤလီၤ, မ့ၢ်အီၤခုပၢ်, ဟိးဒီး, ညါဖိပြံဝဲ, ဖိပြံဝဲဒ်သိးအဘၣ်စၢ်ကျါ, တၢ်ဖးလဲၢ်ဆိဒ်မ့ၢ်စံၣ်ထီၣ်မ့ၢ်န့ၣ်, ဘၣ်ဘိဒီး ဘၣ်ဘိဒီး လၢ ဝါ, ခံဘိညါ, တၢ်ခုပျံဒီပုၢ်ဒီဝဲၢ်ဧၢ, တၢ်မ့ၢ်တၢ်, မဲာ်ညါလီၤအကဲကပ့ၤလီၤဘျၢနီၤဒီပုၢ်ဝဲၢ်, မ့ၢ်ခုပၢ်, ဟဲမ့ၢ်ဂီၤသံဒုးနီၤ, မိၢ်တဲလၢၤဘၣ်, တၢ်မံဆူၣ်လိာ်အံၤဒုး မိၢ်တဲလၢၤဘၣ်ယဲ, ဝါ, ခုပၢ်မုၢ်ကိၢ်လီၤဂ့ၤမးနီၤ, ညၣ်ဖိဘၣ်ထံၣ်မုၢ်ကိၢ်လီၤဂ့ၤမးဒီပုၢ်ဒီဝဲၢ်. ယဲၢ်ဘိဒုးစံၣ်ဘၣ်ဒီပုၢ်ဝဲၢ်, စံၣ်ဘၣ်စံၣ်ဘၣ်, သးခုမးဒီပုၢ်ဒီဝဲၢ်, ဃုအီၣ်ဃးအီၣ်ဘၣ်တကိးလၢသူမှဲကျိမုၢ်မးအံၤ, ဝါ, သးခုတံၢ်ဒီး, ဝါ, ယခုဘၣ်နကးကီၤဧါ, အံၤ, မ့ၢ် တန့ၢ်ဘၣ်, အီ တက့ၤစံၣ်ဘၣ်စၢ်ဒံးဘၣ်နီၤ, ဝါ, လီၤတံၢ်ကျါလီၤ ဒီပုၢ်ဒီဝဲၢ်ဧၢ, မုာ်မး ဃုအီၣ်ဘၣ်တကိးညါလၢသူမှဲကျိ, ဝါ, ဖးန့ၢ် ဖးန့ၢ် ခုဘၣ်, မ့ၢ်, ဟံးဆးလီၤ, သးခုမး, မုာ်မး, တၢ်စူၤအီၤမုာ် တၢ်ကိၢ်အီၤမုာ်လီၤ ဒီပုၢ်ဝဲၢ်, ဃုအီၣ်ဘၣ်တကိးနီၤ. ဝါ, ညၣ်ဖိနီၤ ဒီပုၢ်ဝဲၢ် အံၤအံၤ လီၤတံၢ်ကျါခုဘၣ်, ကွၢ်ဂ့ၤမး, လီၤတံၢ်ကျါ, လီၤတံၢ်ကျါ, ဖးန့ၢ်လီၤနီၤ, ကွၢ်အံၤနီၤ ညၣ်ဖိ, ပူညါနီၤ ဒီပုၢ်ဝဲၢ်, မ့ၢ်ဆါလီၤဝဲ လီၤတံၢ်ကျါ, မ့ၢ်လီၤတံၢ်ကျါ, ဘၣ်လၢထံလီၤမး ဒီပုၢ်ဝဲၢ်, ဘၣ်လၢထံလီၤ, လီၤဒီးကဲတၢ်, နဟးကွၢ်တကးကပူၤဘၣ်က့ၤ, နဟုးအီၣ်ပှၤသ့ၣ်မုၢ်, မုၢ်မုၢ်မုၢ်, ပကဃ့ညါလၢပဒိၣ်ခိၣ်ယၤကမီၤ, မ့ၢ်, ပကဃ့ညါလၢတၢ်ဖီခိၣ်တီဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ် ပကဃ့ညါလီၤနီၤ သ့ၣ်ညါဒုး, မ့ၢ်, တံၢ်ကျါယၤခုကမီၤ, လီၤတံၢ်ကျါ, သးခုမးနီၤ, သးခုမး ဒီပုၢ်ဝဲၢ်, ဃုအီၣ်ဘၣ်တဘၣ် ပဟဲဃုအီၣ်ဘၣ်တကိးမးဒီပုၢ်ဝဲၢ်နီၤ, ကယၤမးတဘၣ်ဘၣ်နီၤ, ထံဒိၣ်တၢ်ထံလီၤယၤတဘၣ်ဘၣ်, ဘျီယၤတဘၣ်လၢထံလီၤယၤယဲဒီပုၢ်ဝဲၢ်, မ့ၢ်ထံလီၤလီၤဒီး အကဲ, ဆိကမိၣ်ဒီး ဝီၤပၠးကွၢ်ကၢ်ဖိခိၣ်မး, မ့ၢ်, တဟုးလီၤပှၢ်ဒံးဘၣ်, မ့ၢ်ဟုးလီၤပှၢ်ဟီန့ၣ် အဘၣ်ယဲၢ်ဒီပုၢ်ဝဲၢ် ဟုးပှၢ်နာ်က့သ့ၣ်, တၢ်မ့ၢ်နဝီၤလၢကၢ်ဟီဒ်န့ၣ် မုာ်က့ၤ, မ့ၢ်, ဒီး, ဆိကမိၣ်တၢ်, ဝီၤပၠးကွၢ်ယၤနီၤ ဃုမးနီၤ, ညၣ်ဖိပြံထီထံနံၤက့မးနီၤ, ထီထီထီ, ညၣ်ဖိပြံထီထံနံၤဘၣ်ကွၢ်, ညၣ်ဖိပြံအိၣ်ခိး, ဒီပုၢ်ဝဲၢ် ပဟဲတၢ်န့ၣ် မုၢ်ကထူလီၤမး, မ့ၢ်မုၢ်ကထူလီၤ, ညၣ်ဖိပြံအိၣ်ခိးခုမိၢ်ခုပၢ်နီၤ ခုပၢ်နီၤ, တဲလီၤသးလၢမုၣ်ကီၤလံၢ်တဲနီၢ်ဃုမိၢ်, သးနဆိကမိၣ်ဒၣ်ဒီး, ဟဲတၢ်တဂီၤဘၣ်ဒီး နဆိကမိၣ်, ညၣ်ဒုးကအိၣ်ခိးပှၤနီၤ, အိၣ်ခိးပှၤပှၤတဲလီၤ, မ့ၢ်တအိၣ်ခိးပှၤဘၣ် ကဲလီၤလၢထံယၤလၢကါ, မ့ၢ်လံ တၢ်ဆိၣ်ဂ့ၤလီၤနီၤ, မ့ၢ်, လၢခုမိၢ်ခုပၢ်ဂီၢ်ဒီး, ဘၣ်တဝံၤ, မုၢ်ဟါလီၤန့ၣ် တီလီၤလၢကဟဲဃုအီၣ်ညၣ်ဂီၤဂီၤလီၤ ဒီပုၢ်ဒီဝဲၢ်, မုၢ်ဟါလီၤန့ၣ် နီၢ်ခုမိၢ်အတဲယၤမး အတဲယၤခုပၢ်, ခဲမုၢ်ဆ့ၣ်န့ၣ် ပကဂ့ၤထၢန့ၢ်ဆူၣ်မး, ပကလဲၤဃုအီၣ်ညၣ်လၢဂီၤဂီၤ, ယကနၣ်ဒီးလိနၢ်က့ၤ, မုၢ်ဝါဟါလီၤဂ့ၤထၢလၢခုမိၢ်တဂ့ၤထၢ, ဒီးယဒွးဒီးခုမိၢ်မံဒၣ်ဝဲတၢ်, မဟါမးဒီးတၢ်တဲတၢ်မူတဖၣ်ဖီမုၢ်တကွၢ်မုၢ်က့ၤ, ဘျီဒီးတၢ်အကဲ, မဟါဟီဒီး, နၣ်ရံၣ် 10 န့ၣ်, ဒီးတဲတၢ်ဂီၤမူဘူးကဝံၤလၢက့ၤ ပာ်ထိဒီးလီၤ ပတဲဒီးလၢ ဘၣ်က့ၤဃီၤလၢမဲာ်ကျူ, ယဆူၣ်ခံပူၤလၢလီၤ ယဘၣ်က့ၤယၤဒီး, လၢမုၢ်နၤကးကၠီလၢဟဲက့ၤဖးဖီမုၢ်တကွၢ်မုၢ်, ကွၢ်ဖးန့ၢ်ယ့ၢ်လီၤ, ဘုၣ်ဒီးဆွံဒီးထီၣ်ဒီးပှဲၤ, နာ်က့ဒီး အဲၣ်အီၤဒိၣ်မး, တၢ်ခုဘၣ်, အဲၣ်ကစၢ်ဒိၣ်က့ၤ, တၢ်နဒ့ဝဲဒ်ဒီးခုဘၣ် တၢ်တဒ့ဒံးဘၣ်တၢ်, လၢညါဝဲခံဒုဒီးတဒ့ဒံးဘၣ်လီၤ, ဟးဘၣ်ကၠီဘျီသံဒီး, ဟးဘၣ်ကၠီလီၤဘၣ်အံၣ်အဘျီသံ ခံဒုလၢသံဒ်လီၤကီသံနီၤ, မ့ၢ်အကျၢၤတခိၣ် တၢ်ခံဒုန့ၣ်, တၢ်ခံဒုန့ၣ် အကျၢၤတခိၣ်ဘၣ်, လ့ကျးတကျၢၤဘၣ်နာ်က့ အဲၣ်ဝဲဒိၣ်ကတၢၢ်လီၤ, အကျၢၤယံၤကဲလံ, အဲၣ်အီၤဒိၣ်, အကစၢ်အဲၣ်ဒိၣ်ကတၢၢ် မ့ၢ် က့ၤခးန့ၢ်အီၤခံပူၤတထံၣ် ဘျီဒီးပဲာ်န့ၢ်ဒီးတထံၣ်, ဘၣ်ဖီၣ်ဃာ်ဘၣ်ညါ, အလီၤဃဲၤကနၣ်ဂံၢ်တဆူၣ်က့ဘၣ်, မ့ၢ်လၢမဟါကီးဒီးအဂံၢ်ဆူၣ်သံ, ဃဲၤပဲာ်လဲၣ်, ဃဲၤပဲာ်, ကဲ ဒီပုၢ်ဒီဝဲၢ် ပဃဲဆိဒီးညါတထံၣ်နီၤ, ပဃဲမ့ၢ်ဝံၤမးဘျီဒီး ပကွၢ်ဘၣ်တကိးကွၢ်တၢ်တဝီညါအံၤမး, ဝံၤလီၤဒီးပကလဲၤဝီၤဘၣ်တကိးဒီးလၢလါတစဲးဖိဒီးနီၤ, ကဲ ဒီပုၢ်ဒီဝဲၢ်နီၤ ပဃဲပညါဝံၤလံနီၤ တၢတၢတဝီနီၤ, တၢတၢတဝီဒီးဒီပုၢ်ဝဲၢ်, မ့ၢ်တဲတၢ်တဲန့ၣ်တကးမုာ်နီၤ န့ၣ်တချီဆံၣ်နီၤ ညၣ်ဖိဝီၤတၢတၢတဝီ, အဘၣ်ဒီးပဒိးခံဘိဒီးဝဲ, မ့ၢ်ဒီးပဒိးခံဘိနီၤ ဃုမနီၤ တံၢ်ကျါလီၤနီၤ, ဝီၤကဒီးဘၣ်ကွၢ်ဂ့ၤမး တၢတၢတဝီ, အဝဲဒ်, တီၢ်ဂီၤမ့ၢ်ကိးလီၤကစၢ်မံၤလီၤဒီပုၢ်ဝဲၢ်, အံၤပကစၢ်လီၤဒီးဖဲ မုၢ်ကီးဖဲလၢမးဒီပုၢ်ဝဲၢ်, ပစၢ်လီၤဖဲဒ်, တၢ်ဝီညါကစၢ်လီၤဒီးဖဲလၢလါတစဲးဖိန့ၣ်, မ့ၢ်အဝဲဒီးနီၢ်ဃုမနီၤ, ဘၣ်တီၢ်န့ၣ်ဘၣ်ဃုမ, ဘၣ်ခုဘၣ်, ဟဲသုဂီၤဘၣ်သ့ၣ် အီၣ်ဘၣ်ညၣ်ဖိဒီပုၢ်ဝဲၢ်, ဖးခုမး ဃုအီၣ်မုၢ်မး ဃုအီၣ်ဘၣ်တကိးနီၤဒီပုၢ်ဝဲၢ်, လီၤတံၢ်ကျး, ပာ်ကတၢၢ်လီၤကဒီးတဝီဒီးလီၤဒီပုၢ်ဝဲၢ်. မုာ်မး. ယန့ၣ်လီၤဒီပုၢ်ဝဲၢ် ဝဲဒၣ်ဒီးပဟးမၤဘူၣ်, ယီယီဒ်မၤတဘူၣ်ဘၣ်. အီ ဖဲပဝီတတဝီန့ၣ် အခီၣ်ထံးအိၣ်ဒီးနီၣ်နီၤ, ညၣ်ဖိထီၣ်နီၤ, ကွၢ်ဘၣ်တကိးလၢ ပတၢၢ်လီၤဝီဒီးခံဝီတဝီဒီပုၢ်ဝဲၢ်, မ့ၢ်, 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 အိၣ်ဒီးလၢယၤန့ၣ် ဘၣ်သးပျံၤခီၣ်သၣ်ဘၣ်ကွၢ်, ခီၣ်သၣ်ဃၢ. ကဘၣ်နကခိၣ်ဖီကထူၣ်ဖျဲးလီၤ, တွံၢ်လၢတဂ့ၤနီၤ, ဒီးကပ့ၢ်လီၤဘျၢဒီး, ပှၤတဲနၤပှၤ, နထံၣ်ဘၣ်ဟဲယီၢ်လီၤကပ့ၢ်ပူၤလံန့ၣ် နတဲအိၣ်ကျၢၤနီၤ. မ့ၢ်, ဆိကမိၣ်ကဝီၤတ့ၢ်တၢ်လီၢ်ဒီး မၢလၢတခွါဂၤက့ၤထါဒီး ကလီၤခွံဒီး နဆိကမိၣ်တကွၢ်န့ၢ်ယၤဒီး မၢဘူးအမ့ၢ်ဝဲဂိၤဂၤမၢဘူးဘၣ်, တၢ်ဒီမုၣ်ဒီခွါယၤမၢဘူးန့ၣ်မး. ညၣ်တဘၣ်ဘၣ်, တ့ၢ်တၢ်တချဲးဒီး, တၢ်က့ၤကွၢ်တၢ်ခိၣ်လီၤမး, လီၤတုၤမိၢ်ဒီး တကွၢ်န့ၢ်ယၤ. အဝဲဂ့ၢ်လၢတၢ်ဖီခိၣ်ပှၤထူၣ်ဖျဲးဘၣ်ကမိၢ်, အကဲတၢ်တၢ်န့ၣ် အိၣ်ဒီးသ့ၣ်ခိၣ်ဆၢဖျဲး အဘၣ်သ့ၣ်ခိၣ်ဆၢကၢ, ဘၣ်သ့ၣ်ခိၣ်ဆၢဘၣ်ဒုးဘၣ်ဒီးလၢာ်ဟးယံၤ, လီၤမၢ်ကဲလိာ်ကါ ဘၣ်တဘိလဲၣ် ဒီပုၢ်ဝဲၢ်တၢ်ဝီညါ, ဘၣ်တဘိလီၤအံၤ, ပကဝီၤဘၣ်တကိးဒီးလၢလၢကဲယၤကမီၤ, မ့ၢ်, မ့ၢ်, ဒီပုၢ်ဝဲၢ်ဘၣ်တဘိကျဲမတဲလီၤတၢ်ဝီညါ, ဘၣ်တဘိ, အကဲတၢ်လီၤဆွံ, တဘၣ်တလီၤဆွံဘၣ်ဒီး ဝီၤတ့ၢ်တၢ်လီၢ်အဘၣ်ဘၣ်ဒီး, မ့ၢ်, ကဃဲဆိကၢ်ဒ်ဒီပုၢ်ဝဲၢ် လီၤဘၣ်တကိးဒီးခဲကိးနီၤ, မ့ၢ် ကဲဒီပုၢ်ဝဲၢ်နီၤ မုၢ်ကီးဒုး ဃဲညါဝံၤလံ န့ၢ်တဘိလီၤဒီပုၢ်ဝဲၢ်နီၤ, အဝဲနၢ်ခုမိၢ်ဂၤ, ယလဲၤတဲလၢယတခွါဂၤ ယတဲပံးန့ၢ်ထါလံမး, အဝဲနၢ်လိကဲယတခွါဂၤ, အတဲသးဆိသးလဲၤထီၣ်လၢထးလံဒီး အဝဲကယၤတဘၣ်ဘၣ်မး, ဒီးပၢၢ်ထီၣ်ဒၣ်မး ယတခွါယလဲၤတဲဒီးပံးန့ၢ်ထါညီညီကဲလီၤဘျီ ယဟဲက့ၤကွၢ်ကၢ်ကလီမး, မ့ၢ်ဝဲလဲၣ်တၢ်ကၢ်လီၤဆွံ, နၢ်ခုမိၢ်နီၤ, နၢ်ခုမိၢ်ဂၤမၤတြီလီၤဒီပုၢ်ဝဲၢ် ခဲအံၤန့ၣ် ခုပၢ်ကဟုးအီၤလၢပှၢ်နီၤဒီပုၢ်ဝဲၢ်, ပဝီကၢ်ခံဝီတဝီန့ၢ်ညၣ်ဖိတဘိလီၤဒီပုၢ်ဝဲၢ်, ဝါ, ကစီၤပ့ၤလဲၤလဲၤနီၤ. ဘၣ်တီၤဒီး ညၣ်ဖိထီၣ်ခုဘၣ်, ထံနံၤယဲ, ခုပၢ်ကဟုးလီၤလၢပှၢ်နီၤဒီပုၢ်ဝဲၢ်, ဟဲကၠီဒီးကၢ်ဒီးပှၢ်တနံၤယဲ, ဝါ, လီၤတံၢ်ကျါခုပၢ်, လၢပျီ, ညၣ်ဖိမ့ၢ်အိၣ်ဒုးဘၣ်ခုပၢ်ဧၢ, မူခိၣ်ဖှံလီၤဒီးတိၢ်တိၢ်လံ မ့ၢ်အိၣ်, အအိၣ်ဝဲခုပၢ်, အိၣ်ဝဲဘိဘိ, မ့ၢ်, မ့ၢ်လၢဖးဒိၣ်န့ၣ် အကွၢ်နီၤ, မ့ၢ်ဧါ, ဘၣ်ခုဘၣ်, ညၣ်ဖိထီၣ်ဘၣ်စ့, လီၤတံၢ်ကျါ, ဘၣ်ဘၣ်ဒီပုၢ်ဝဲၢ်တၢ်တဝီ ပကယါလၢထီၣ်လၢထံဒီးဒီပုၢ်ဝဲၢ်, မ့ၢ်, ပယါဘၣ်တကိးဝဲမး ပကလဲၤတွဲဒီးပပှၤခဲကိး, မ့ၢ်, ပကယါဘၣ်ဝဲဒၣ်, နီၢ်ခုမိၢ်, မ့ၢ် မူခိၣ်အၢထီၣ်လံဒီပုၢ်ဝဲၢ်, တၢ်အၢဖးဒိၣ်တံၢ်တလိၣ်နီၤ ဖဲပဖီခိၣ်နီၤ, မ့ၢ်, မ့ၢ်, မ့ၢ်ဒီးခုဘၣ်, ညၣ်အိၣ်ဝဲခုဘၣ်, ပှၤကဟုးလီၤကဒီးလီၤ ဒီပုၢ်ဝဲၢ်, တၢ်တဝီဒီး ဘၣ်ညၣ်ဖိနီတဘိဘၣ်, မ့ၢ် လၢအိၣ်ဒီးနီၢ်က့ဘၣ်ဟီယၤတဘၣ်, နီၢ်တံၢ်ကျးခုဘၣ်, ညၣ်ဖိမ့ၢ်အိၣ်န့ၣ်ဘၣ်ဒံးခုဘၣ်, မ့ၢ်, မ့ၢ်, ညၣ်ဖိထီၣ်နီၢ်ကျါ, မ့ၢ်ဒီးခုဘၣ်, ကမၤကျိၤကျါကျိၤကျါကျိၤကျါ ညၣ်မ့ၢ်ဘၣ်ပျးလီၤခုဘၣ်, ညၣ်ဘၣ်ဘိခံဘိ, မ့ၢ်ဧါ, ညၣ်လၢက့ၤညၣ်ဝါ, န့ၣ်ကလဲၤဘၣ်ဘိခံဘိလီၤဒီး ဝဲ ဘၣ်ထံၣ်နီတဘိဒံးလီၤ, ဘၣ်ထံၣ်နီတဘိလီၤ, ကွၢ်ခံဘိခံဘိ, ဖလီၤအိၣ်ညၣ်လီၤ, လဲၤလဲၤလဲၤ, ဝါ, ကွၢ်ဂ့ၤနီၤ, တၢ်လီၢ်အံၤဒုးအဘၣ်တၢ်န့ၣ်နီၤ, ဘၣ်တၢ်န့ၣ်ဝဲဒၣ်, ညၣ်ဝါ, OK ဘၣ်တအါဘၣ်ဒီး ဘၣ်တဘိခံဘိဒီးကလဲၤလဲၤလီၤဝဲန့ၣ်, လွဲဘိလီၤ, အီ, ပက, ဘၣ်ခံဘိလီၤဒီး ကွၢ်ပယဲလၢလၢ ကၢ်လီၤမ့ၢ်အိၣ်ပကမၤလၢကၢ်, မ့ၢ်, အဝဲဒၣ်ပှၤလီၤမ့ၢ်အိၣ်ပကမၤလၢပှၤနီၤ, မ့ၢ်, ထံဆါလဲၣ် ခုကမီၤ, ထံဆါလီၤတံၢ်ကျါ ဃုအီၣ်မုာ်မုာ်ဒီး မုာ်မုာ်လီၤဒီးဝဲ, ကဲ တဖိတဝဲလီၤ, ဘၣ်တဘိလံဒီးဝဲ, တဖိတဝဲဧၢ, ခုမိၢ်ဆိကမိၣ်ဘၣ်နီၤ ခုမိၢ်တဒိးန့ၢ်ယၤတပှၤတဂၤ, ဝဲနကွၢ်လံ, ညၣ်စုဂီၤဒိၣ်ကၠံတဘိ သးခုပျံၤဒီးခုဘၣ်, ဆိကမိၣ်ကလဲၤလီၤလၢကၢ်မုၢ်ကီး ကဲထီၣ်ဘၣ်ဒီးဝဲ, ဒီပုၢ်ဝဲၢ်ဧၢနီၤ, ညၣ်ဂီၤဒိၣ်ကၠံတဘိ ဖးန့ၢ် ဖးန့ၢ်, ဖးန့ၢ်, မ့ၢ်နညၣ်ဆူဘိဘိဒီးဖးန့ၢ်လီၤဒီးဝဲ, မ့ၢ်လံ, သးခုမးဒီးဝဲ, ညၣ်ဖိပျံၤဘ့ၣ်ခံဘ့ၣ်, ညၣ်ဖိပျံၤဖိပြီဘ့ၣ်ခံဘ့ၣ်, ဒီးညၣ်စုဂီၤဒိၣ်ကၠံတဘိနီၤ ဘိဘိကအိၣ်ထီၣ်တကံလိၤဒီးဝဲ, အပှၤနီၤ ထံကျါနီၤ အိၣ်တကံလိၤညါနီၤ ခုမိၢ်, ဖးဒိၣ်ကၠံနီၤဒီးဝဲ, ညၣ်စုဘိ ညၣ်စုဘိတူၢ်ဒိၣ်မ့ၢ်ယၤခုဘၣ်, တူၢ်ဒိၣ်ဝဲ, အိၣ်ဒၣ်မဲာ်လဲၣ်နီၤ, အိၣ်ဒၣ်မဲာ်, လီၤတံၢ်ကျါလီၤဒီးဝဲ, တံၢ်ကျါသးခုမး နီၤ, ညၣ်ဖိပျံၤတဘိ, ကထီၣ်ဃုာ်ဘၣ်ကိးလၢထးစဲးဒီးဝဲ, မ့ၢ်, ကထီၣ်ဃုာ်ဘၣ်ကိးပယီၤကွၢ် ထီၣ်ကွၢ်ပယီၤတၢ်လီၢ်မ့ၢ်ကွဲးမ့ၢ်ဘၣ်ပဟုဟုနီၤ ခုမိၢ်နီၤ, မ့ၢ်, ဘျီဒီးမ့ၢ်လီၤဒီးပထုးအီၣ်ကၢ်ဝဲခိၣ်လၢပကဝီၤဖဲကၢ်ခိၣ်န့ၣ်လီၤတထံၣ်လီၤ, မ့ၢ်, တန့ၢ်ယၤနီၤ ခုမိၢ်, မ့ၢ်, တၢ်ဘိဒီးတဘိတကံလိၤဒီးဝဲဝဲ, သးခုမး, သးခုမး, တံၢ်ကျါနီၤ ခုမိၢ်နီၤ, မ့ၢ်, ညၣ်စုတဘိလံဒီးဝဲ တနံၤညါ, တဘိလံဒီးဝဲ ကပာ်ဟုးလီၤကဒီးလံဒီးဝဲ, မ့ၢ်, မ့ၢ်လံခုဘၣ်, ဝါ, ညၣ်ဒုးလီၤခုဘၣ်, ညၣ်ဝါသူလၢ, ဖီကဘၢကဘၢနီၤခုဘၣ်, မ့ၢ်အီၤ, ဝါ, ညၣ်ဒုးလီၤခုဘၣ်, ဘၣ်လဲၤလၢဖးဒိၣ်လၢ, နီၢ်ခုဘၣ်တဂၤ, ဘၣ်ဘ့ၣ်ခံဘ့ၣ်, ဘၣ်အါဘၣ်, ညၣ်ဝါသူလၢဒီပုၢ်ဝဲၢ်, ယဆိကမိၣ်သးဘၣ်တၢ်ပဒိၣ်တဘိ ယသးခုဘၣ်ညါ, ဟဲထီၣ်မးကျိၤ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 , ဆိကမိၣ်သးန့ၣ်ညၣ်လၢတဘိဒီးအံၤ, လၢခုမိၢ်ဒီးအီၣ်ဘျဲဘျဲ, မ့ၢ်, ဘၣ်သၢဘိလီၤဒီပုၢ်ဝဲၢ်, မ့ၢ်, ကဲကဲဃဲဆိလီၤ ပကလဲၤထီၣ်ဘၣ်တကိးလၢထးစဲးနီၤ, မ့ၢ်, ဘၣ်ပကထုးဒီးပစၢ်လီၤ ဖဲကိး ပထုးဒီးပစၢ်ဘျီပကဝီၤတ့ၢ်နီၤ, မ့ၢ်, ကဲ ဒီပုၢ်ဝဲၢ်, ပလဲၤပှ့ၤထံၣ်ဒီးနီၤ မ့ၢ်, ပှ့ၤတထံၣ်က့လီၤဒီပုၢ်ဝဲၢ်, ပှ့ၤတထံၣ်လီၤဒီးအကဲ, ပကထုးဒီးပစၢ်ခိၣ်လီၤ, မ့ၢ်, ဒီးစၢ်ခိၣ်လီၤ ပကဝီၤတ့ၢ်လီၤဖဲစၢ်ခိၣ်လီၤတထံၣ်နီၤ, မ့ၢ်, ကဲနီၤ ခိၣ်နီၤ, ကဲခုဘၣ်, ယကလဲၤပှ့ၤယၤဖီလၢထံယီၤယီၤလၢညၣ်ခုအိၣ်ကဒီး, လိၣ်လၢထံယီၤ, အီ လိၣ်န့ၢ်ပာ်န့ၣ်, ဘၣ်တီၢ်အိၣ်ဝဲခုဘၣ် ခုပၢ်ကလဲၤဟုးလီၤက့ၤလီၢ်ခံကတၢၢ်တဝီဒီး ဒီပုၢ်ဝဲၢ်, ဘၣ်လံခုဘၣ်, ဘၣ်ညၣ်လံ. တၢ်တကလၢ်ဘၣ်န့ၣ် တဲလၢပှၤခီၣ်နီၤ, နၤတဂၤ, ဝါ, ညၣ်ခွံအီၤ, ဒီပုၢ်ဒီဝဲၢ်နီၤ, နီၢ်ခုပၢ်တဲဘၣ်ညၣ်ခွံတဘိနီၤ, ညၣ်ခွံတၢ်ကိးလဲၤလိာ် ကဲကိးလဲၤလိာ်ဘၣ်တပှၢ်ကဲလီၤတဝဲ. မ့ၢ်ဧါ. န့ၣ်န့ၣ်န့ၣ် ညၣ်ခွံတဘိတထံဆး, န့ၣ်ညၣ်ဆှုၣ်တဘိ ညၣ်ခွံတဘိ, န့ၣ်ဒီပုၢ်ဝဲၢ်, ညၣ်ခွံနီၢ်ကီၢ်စးလီၤ. မ့ၢ်ဒီးခုဘၣ်, တၢ်မ့ၢ်အဂီၢ်ဆံးနီၤ. န့ၣ်ဒီပုၢ်ဝဲၢ် ညၣ်ခွံ ညၣ်ခွံ. အဂီၢ်ဆံးနီၤ. ညၣ်ခွံနီၤ, ညၣ်ခွံနီၢ်ကီၢ်နီၤ. မ့ၢ်, ညၣ်ခွံတဘိ ညၣ်ဆှုၣ်တဘိလီၤတံၢ်ကျးလံခုဘၣ်. တံၢ်ကျး. မ့မ့ၢ်ဘၣ်လၢအဘိသွါကျးန့ၣ်ဒုးလီၤတံၢ်ဒိၣ်ဒီးနီၤ. ညၣ်ဆှုၣ်တဘိယဲ ညၣ်ခွံတဘိ ညၣ် မီၢ်သီသီလဲၣ်. ဘၣ်ညၣ်ခံဘိလၢညၣ်တူၢ်ဒိၣ်ခံဘိလၢလီၤ. မ့မ့ၢ်လၢဒဲးတူၢ်မဲဒီး ကဒီဘ့ၣ်တတူၢ်ဆံးလီၤ. ထံဆါလီၤယၤကုကုမိၢ်. ထံဆါ. ကဲ ဒီပုၢ်ဝဲၢ်တဲ ပကလဲၤထုးထီၣ်ဘၣ်တကိးလၢပစၢ်လီၤ. မ့ၢ်. မ့ၢ်. ဘၣ်တကိးလၢပစၢ်ကဘၣ်ဖဲဘိန့ၣ် ဘၣ်တဘိလံ ဒီပုၢ်ဝဲၢ်. ဝါ, န့ၢ်အီၣ်ညၣ်တဘိလံ ဒီပုၢ်ဝဲၢ်. ဘၣ်တဘိဒံးခဲလီၤနီၤ. ညၣ်ဒ်လဲၣ်ခုဘၣ်. ညၣ်ဝါဖိ, ညၣ်ဝါဖိဒီပုၢ်ဝဲၢ်. မ့ၢ်ဒီးခုဘၣ်. မ့မ့ၢ်လၢဝဲပှၤမ့ၢ်ဂီၤတ့ၢ်ဃီဒီး ဘၣ်ကဘၣ်. ဝဲဖဲကဘၣ်န့ၣ်နီၤ. မ့ၢ်. ဘၣ်ပတဘိပတဘိဒီပုၢ်ဝဲၢ်နီၤ. ဘၣ်တဘိနီၤ. ဘၣ်ကဘၣ်အါဒံး. အဒုးစးကတၢၢ်ဒ်ကဘၣ်ဘၣ်တဘိဒီးညၣ်သံၣ်. ညၣ်သံၣ်အီၤမ့ၢ်. ဝါဘၣ်ဒီးညၣ်သံၣ်တဘိနီၤ. ကဝီၤလီၤ ကဖိခိၣ်ဖဲပျၢ်ဒီး ကဲလီၤလီၤမး. ကဖိခိၣ်န့ၣ် မ့ၢ်အံၤကဲမ့ၢ်ကဲ မ့ၢ်ဒီးခုဘၣ်. တၢ်တဃူတၢ်လၢလဲၣ်ဒီးညၣ်တဘၣ်. လၢအခီၣ်သၣ်ဖှံယဲၢ်နီၤ ဘၣ်ဒီး တၢ်ဖီထံနီၤ. တၢ်ဖီထံဘျီလဲၤလၢနဘၣ်လီၤသူမွဲကျိနီၤ. ဘၣ်ဘၣ်ဒီး ဘၣ်ဘၣ်ဝဲထဲလီၤ ဘၣ်ညၣ်သံၣ်တဘိဒီး ညၣ်ဝါဖိတဘိလီၤ. မ့ၢ်. ကဲပကထုးထီၣ်ထိဒ်လီၤတဝဲနီၤ. မ့ၢ်. ဘၣ်ဒီး ပှၤဝဲဘၣ်အါထီၣ်ဘိဘိဒံး အခဲကိးမ့ၢ်ဘၣ်အါထီၣ်ဘၣ်ဟီဒီး ပကကဲထိလီၤဘျီဒီး ပကဂီၤလၢကၢ်ဖိခိၣ်နီၤ. မ့ၢ်. ကဲတဘိဒီးနီၤ တနံၤညါပဟဲဝီၤကၢ်ဒံးဘၣ်တဝီလီၤနီၤ. မ့ၢ်. ပဝီၤလီၤဝဲဝီဘျီဒီးကၢ်လီၤဆွံမး ကၢ်လီၤဆွံလီၤ ပတဝီၤလၢနီတဝီဘၣ်နီၤ. မ့ၢ်. အကဲပဟဲဒိးလီၤခိၣ်ဒီး ပဒိးလီၤဆိကတၢၢ်ခိၣ်ဒီး အဝဲဘၣ်သၢဘိလီၤမး. မ့ၢ်. မ့ၢ်ဝဲခါခါဒီးတကတဘိလီၤမး ဒီးပဃ့ဝံၤလၢမုၢ်ဂီၤခံဘိမးနီၤ. မ့ၢ်. ညၣ်သံၣ်ဘိနၤထူဖျဲးလံဘၣ်ဒီး လၢဝဲနီၤ. မ့ၢ်. အကဲတၢ်တကိၢ်ဘျီ ပကဝီၤနီတဝီမး ကဝီၤဖဲပဒိးလီၤကၢ်ခိၣ်လီၤမးဒီးပဝဲနီၤ. မ့ၢ်. ကဝီၤပၠးကွၢ်ဘၣ်ဘၣ်ဘၣ် ခိးကွၢ်ဘၣ်တကိးဝဲဒီးပဝဲ ပကဝီၤဘၣ်တကိးနီၤ. မ့ၢ်. ပကဝီၤဘၣ်န့ၣ်နီၤ. မ့ၢ်. ကဝီၤမးပက့ၤဝီၤလီၤဒီးပဝဲနီၤ. မ့ၢ်. ထံသီလံ မ့ၢ်ကီးပထုးထီၣ်ကၢ်ဝဲခိၣ် ပထုးဒီးပှၤက့ၤနီၤ. ဘၣ်ညၣ်ခွံဘိတသ့ဘၣ်ဒီးပဝဲဆံးကလၢ မ့ၢ်. ပျၢ်လီၤက့ၤန့ၣ် မ့ၢ်ညၣ်ခွံဘိ မ့ၢ်ညၣ်သံၣ်ဖိဘိဒီးပဟံးအီၣ်မး. မ့ၢ်. ဘုတခါန့ၣ် ဒုး တတီၤဖိဒီးဒုး ကန့ၣ်မ့ၢ်ဟဲဒုးအဒွံအဒွါသးဂ့ၤမး. မ့ၢ်. တၢ်ကယၤ ကွၢ်ဘၣ်တကိးနီၤ ဒီးဝဲပကဝီၤအံၤ ပတၢ်လီၢ်ခံကတၢၢ်တဝီလီၤ. ခါခါအံၤဒုး တၢ်အၢထီၣ်ဒီးဖးဒိၣ်လံ. ဆၢထီၣ်ဒံးဘၣ် ခုဘၣ်. အက့ၤလီၤပီထံခံကရဲးရဲးကရဲးရဲးန့ၣ်ဒီး မ့ၢ်. မ့ၢ်. မ့ၢ်ဒီးခုဘၣ်. မ့ၢ်. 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 တၢတၢဝီဒုးကွၢ်ဂ့ၤမးဒီးပှဲၤ အဘိ 10 ဒုဘျဲၣ်. မ့ၢ်. ဃုအီၣ်ဘၣ်တကိး လၢအယံၤခီခီ လၢဘူးဒီးဟံၣ်ခီခီဒီးပှဲၤ မုာ်မး. မ့ၢ်. မ့ၢ်. တဘျီတခီၣ်ဒီးပကန့ၢ်အီၤဒီးတခိၣ် မ့ၢ်ဒီးခုဘၣ် ဘၣ်သ့ၣ်သ့ၣ်ပဆွံကျၢၤယဲ ကမ့ၢ်ဒီးတၢ်တဝီညါဒီး မ့ၢ်ဘၣ်အတီၢ်ဒီး ညါဖိမ့ၢ်အိၣ်တကဲထံမံၤဒံးဘၣ်ဒီး ဘၣ် ပမ့ၢ်မုာ်ဂ့ၤ မ့ၢ်မုာ်မ့ၢ်ပှ့ၤဒီး ခါသးလၢပှၤန့ၣ်လီၤတံၢ်ဒီးကတၢၢ်လီၤ. ဖီထီၣ်လီၤ ဘၣ်န့ၢ်ပှၤနီၤ တၢ်တဝီညါကျ့ဝဲကျီပှၤမ့ၢ်ဘၣ်န့ၢ်ပှၤနီၤ ယဲၢ်ဘိလံ မ့ၢ် ကဲလဲၣ်နီၤ ကဲခုဘၣ် ယဲၢ်ဘိဒီးဖးန့ၢ် ဖးန့ၢ် ခါမ့ၢ်တထံၣ်ဟိးဒီးဘိဒီး အကဲ ပထုးအီၣ်စၢ်တၢတခိၣ်န့ၣ်ထံဟိးဝဲ ထံသီၣ် နာ်က့ဒုးန့ၣ်တကါနီၤ န့ၣ်န့ၣ်န့ၣ် ချီထံၣ် ဘၣ်ချီထံၣ်အီၤမ့ၢ်တအါဘၣ် မ့ၢ်ခုဘၣ် ထံနီၤဘိဒံးဘၣ်ဒီပုၢ်ဝဲၢ် အိၣ်က့ၤဆိကမိၣ်ဒီးကဘၣ်ဘိ ဘၣ် မ့ၢ်ဒီးခုဘၣ် အိၣ်န့ၣ်ဖးထီဒံး မ့ၢ်ဒီးခုဘၣ် မ့ၢ်ဒီး ဘၣ်ဂ့ၤမး တၢတဝီ ညါစုအီၤ ဝါ လီၤတံၢ်ကျး လီၤတံၢ်ကျး နညါစုဖိတဘိလံဒီပုၢ်ဝဲၢ် သးခုမး ညါခုအီၤ ဝါ လီၤတံၢ်ကျး တံၢ်ဆး ဘၣ်ဒီးခုဘၣ် အလဲၤန့ၢ်လၢထံယီၤဘၣ်ဒီးညါလီၤ ညါဂုၤလီၤ ညါဂုၤညါစု ညါဂုၤတဘိ ညါစုတဘိ ကဘၣ်ဒံးညါမတၤဒ်လဲၣ်နီၤ ခိးခွါဒ်ကဘၣ်ဘၣ်တဘိ ကဘၣ်ကဲသၢဘိ မ့ၢ် န့ၣ်န့ၣ်န့ၣ် အိၣ်ဒံးဘိဒံးထံဧါ လၢတၢ်မဲာ်ညါန့ၣ် ညါကီလဲၣ် ညါကီလဲၣ် ဝ့ၢ် ဘၣ်ညါရ့ ညါနီၢ်ဒိၣ်လဲၣ်လဲၣ်မုၢ် လၢခုမုၢ် မ့ၢ်လၢခုဘၣ် ထံဆးလီၤ လီၤတံၢ်ကျး လီၤတံၢ်ကျးလံ ဝ့ၢ် ဘၣ်ဒံးဘိဒံး ညါဒံးလီၤခုဘၣ် ဝါ လွံၢ်ဘိညါ လၢတၢ်တီလီၤဒုးယဲၢ်ဘိနီၤ တမ့ၢ်လၢတဘၣ်ယဲၢ်ဘိဘၣ်ဘၣ်ဒီး ဘၣ်လွံၢ်ဘိ လွံၢ်ဘိဒုးဖးန့ၢ် ဖးန့ၢ်ခုဘၣ် မုၢ်ဟဲကိၢ်လီၤဒီးလံ လွံၢ်ဘိဒုးဖးန့ၢ် မ့ၢ်ဖးန့ၢ်ခုဘၣ် ဒီပုၢ်ဝဲၢ်ဘၣ်ဒီးကဘၣ်ဒီးတၢ်လွံၢ်ဘိလီၤ. လွံၢ်ဘိန့ၣ်ဃးဃ့လံ. မ့ၢ် ဝဲဖးန့ၢ်လီၤ. ဖးန့ၢ်လီၤတံၢ်ကျးလံ လွံၢ်ဘိန့ၣ်ခုဘၣ်. ဘၣ်တကိးလၢတၢ်ဖီခိၣ်နီၤ မ့ၢ် ခံသီၣ်ပၠးလံဒီး ခံမ့ၢ်သီၣ်ဘၣ်န့ၣ် မ့ၢ် ခံမံၤမံၤယလဲၤကွံာ်လၢပှၤထံၣ်ဒီး ကွံာ်လၢပှၤထံၣ်ဘျီထုးအီၤဒီးတၢ်ပျၢ်လီၤ. မ့မ့ၢ်ခံမံၤသီၣ်ဘၣ်ဒီးဆိကမိၣ်ဒီးခုမိၢ် သီၣ်ဟဲမ့ၢ်ဂီၤန့ၣ် ဟဲမ့ၢ်ဂီၤန့ၣ် ဘၣ်မၤယီၢ်ဃီဒီး လီၤယီၢ်ဃီလီၤ. ဆိကမိၣ်ဒီးဝဲန့ၣ်ကွၢ်ဂ့ၤ ပမ့ၢ်မုၢ်ဝါဃီဒီး တၢ်ဟီဒီးဟဲဒၣ်မုၢ်ကၢ်ခါက့ၤ ဘျီဒီးဟးဒီးဖျါဒီးတၢ်န့ၣ် ဝဲယဲၢ်ဘိ ယဲၢ်ဘိ ယဲၢ်ဘိ တၢ်မုၢ်လၢ်ကဲထီၣ်ဒီပုၢ်ဝဲၢ်ဘၣ်ဒီး ညါဒ်လီၤခုဘၣ် ဝဲညါဆှုခံဘိမုၢ် မ့ၢ်ဧါ ဒီပုၢ်ဝဲၢ် တဘိ မ့ၢ် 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 ညါဆှုခံဘိ သၢဘိမုၢ် ညါဆှုသၢဘိ ဝါ သၢဘိ ယဲၢ်ဘိကးဝဲ ဃုဘိ ဃုဘိဒီးဝဲ ဃုဘိနွံဘိဧါ မ့ၢ်ဧါ ဃုတဘိဒီး ပကက့ၤဃ့ဘၣ်ကိးကွၢ် ပကွၢ်ဝဲဒ်ဒီးမ့ၢ် နလၢညါဃုဘၣ်ဖးယံာ်လံနီၤ မ့ၢ် မ့ၢ်ဃုဘၣ် ကဲ ဒီပုၢ်ဝဲၢ်ခါဒုး ပဟဲက့ၤဘျးလီၤပညါလံနီၤ ကွၢ်လၢပညါဒီးဝဲ ညါဃုတဘိဒီး သးခုမး ဒီပုၢ်ဝဲၢ်တဒိၣ်အါဘၣ်နာ်က့ၤသ့နီၤ ဃုမိၢ်နီၤ တၢ်တၢ်နီၤ ညါဂ့ၤညါကီလဲၣ်ဒီပုၢ် ဝဲၢ်, ဒီပုၢ်ဝဲၢ်နကွၢ်လၢညါဆူၣ်ဖိနီၤ, ညါဆူၣ်သၢဘိ, ညါဆူၣ်ဘၣ်လၢတၢ်ခီၣ်ထံးမုၢ်နီၤ, တၢ်ခီၣ်ထံးလီၤ ကမိၢ်ပှၤကျါဘျၢထံဘၣ်နီၤ, မ့ၢ်မ့ၢ်မ့ၢ်, အကဲအအိၣ်လၢထံလာ်နီၤ, ဖီၣ်ထံဘၣ်, လီၤတ့ကျးနီၤ, မ့ၢ်, ကဲပကဃ့ဟီဒီပုၢ်ဝဲၢ်, ဝဲဒၣ်လီၤတ့ကျးလီၤသးခုတ့, မ့ၢ်, နီၤ ဃုမးနီၤ, သးခုနီၤ ဃုမး, သးခုမး, ညါညါအါဘၣ်နာ်က့သ့ၣ်သးခုမးဒီပုၢ်ဝဲၢ်, မ့ၢ်, ဃုအီၣ်ဃုအီၣ်မုာ်မးနီၤ, ဃုအီၣ်မုာ်မး, ဃုအီၣ်မုာ်လီၤန့ၣ်ဒုး မုာ်ကိးမုၢ်နံၤ, မုာ်ကိးမုၢ်နံၤနီၤ, ဃုအီၣ်မုာ် မံအီၣ်မုာ်, အီၣ်ဝံၣ်ဒီပုၢ်ဝဲၢ်, လီၤတ့ကျး, တၢ်ဂ့ၢ်ဝဲန့ၣ်ဒုး လီၤတ့ကျးလီၤ, မုာ်လဲၤလဲၤလီၤ, မံမုာ်မုာ်အီၣ်ဝံၣ်ဝံၣ်လီၤဒီပုၢ်ဝဲၢ်, မ့ၢ်, ထံဆါလီၤနီၤ ဃုမးနီၤ, ထံဆါလီၤ, ညါဖိဒုး ဘၣ်ဃဲလၢပှဲၤလီၤဒီပုၢ်ဝဲၢ်, ညါဖိဒုးကွၢ်ဂ့ၤမး, ကွၢ်ဂ့ၤမး, ထံဒိၣ်ခါကန့ၣ် ဃုအီၣ်ညါ သ့အါဘၣ်, မ့ၢ်, အဒိၣ်ကန့ၣ် အဒိၣ်ဆံးဒံးဃုဘၣ်, ဃုအီၣ်ဘၣ်ဒံး, မ့မ့ၢ်လၢအဒိၣ်ဖဲ, ဘၣ်ကျးကျးပှၤနီၤ ဃုအီၣ်တဘၣ်လၢၤ, ဃုအီၣ်ဘၣ်လၢၤဘၣ်, အကဲညါဖိဘၣ်ဒီးအလီၢ်အါ, အစ့ၣ်ဝဲအလီၢ်အါ, မ့ၢ်, အလီၢ်အါဘျီဝဲဟးစ့ၣ်ဖဲကတိၤ, မ့ၢ်, မ့ၢ်ဒီးကၢ်သ့ၣ်တဘၣ်နီၤ, မ့ၢ်ဒီးဃုဘၣ် ကဲ ပကဃဲဆိပညါလံနီၤဒီပုၢ်ဝဲၢ်, ပဃဲဝံၤမးပကွၢ်ကွၢ်တပဲာ်, ဝံၤလီၤမးပက့ၤထီၣ်တိၤလီၤသးလၢဟံၣ်လီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီးပဃဲပညါဝံၤလံနီၤ ဃုမးနီၤ, မ့ၢ်, လီၤတ့ကျးလၢဃုမး, လီၤတ့ကျး, ဆိကမိၣ်မ့ၢ်န့ၣ်ယဲၢ်ဘိဒုးဖးန့ၣ်ဒီပုၢ်ဝဲၢ်, န့ၣ်အါနမးယဲၢ်ဘိဒံးနီၤ ဃုမးနီၤ, န့ၣ်နွံဘိညါဒီပုၢ်ဝဲၢ်, န့ၣ်နွံဘိဒီပုၢ်ဝဲၢ်, ညါစုသၢဘိညါဒီပုၢ်ဝဲၢ်, ညါစုသၢဘိ ညါဖိသၢဘိ ညါဂုၢ်တဘိ, န့ၣ်ဒုးညါဂုၢ်တဘိသးခုတၢ်ဒုး, မ့ၢ်, လီၤတ့ကျး, ညါဂုၢ်ဒုးအီၣ်ဘၣ်လၢၤဘၣ်ဖးယံာ်လံနီၤဝဲ, မ့ၢ်, ညါဂုၢ်န့ၣ်န့ၣ်န့ၣ်နီၤ ဖိသၣ်ခါ ပအီၣ်တခွဲးတမိၢ်န့ၣ် မ့ၢ်န့ၢ်န့ၣ်သးခုတၢ်ဒုး, မ့ၢ်ဒီးဃုဘၣ်, ပအီၣ်တခွဲးဒီးယမိၢ်ဒုးလၢညါ, ညါအါ, ပဲတပှၢ်တၢၢ်န့ၣ်ဃးကၢ်ပှဲၤပှဲၤဃုမး, မ့ၢ်အီၤဃုဘၣ်, ပှဲၤတဖျၢၣ်ခံဖျၢၣ်ညါ, ပဲလၢဃဲတကဲဘၣ်လၢယမိၢ်ပဲလီၤဒ်အံၤ ပဲလီၤဒ်အံၤ ပဲလီၤဒ်အံၤ, ပှၤတဂၤဝဲပဲဝဲဒၣ်တၢ်ထီၣ်ကၢနီၤ, ထီၣ်ကမီၣ်မီၣ်နီၤ, ထီၣ်ကမီၣ်မီၣ်လီၤမၤဒီးဘိတၢ်ကမီၣ်အံၤကန့ၣ်, အပဲအီၣ်တွံၢ်တၢ်ပျီလၢခိခိၣ်တူၢ်အတၢ်က့ၤလီၤလၢ တၢ်ကပၤတၢၢ်တၢၢ်တၢၢ် အဝဲလူၤပှဲၤဒ်အဃးလီၤကျဲမ့ၢ်န့ၣ် အပာ်အီၤဒ်ကွၢ်လၢထံကျါဒ်, ဟ့, ကၢ်လူၤပြၢၢ်ဖးညါ, ညါညါညါကံဃိဃာ်တၢ်တမ့ၢ်အသံဘၣ်ဒ်အဘၣ်တခွဲး, ကဲ ဒီပုၢ်ဝဲၢ်ပညါနီၤ, တနံၤညါပနညါဘၣ်တအီၣ်နီၤဒီပုၢ်ဝဲၢ်နီၤ, ဘၣ်တအီၣ်ဖိမုာ်မုာ်ဒီပုၢ်ဝဲၢ်, ကလံၤကုခံယဲၢ်, ကလံၤကလံၤ, မ့ၢ်, ညါကျးသွါယဲၢ်, မ့ၢ်အဘိသွါဘၣ်ကၢ်, ပြံပၢ်စၢ်လီၤနီၤ, ဘၣ်ကၢ်အါမးဒီပုၢ်ဝဲၢ်, အဘၣ်ပှၤဘိခံဘိလီၤ, ဘၣ်ပှၤဘိခံဘိကလဲၤလဲၤ, မ့ၢ်, ပတဲအါလၢၤဘၣ်ဒီပုၢ်ဝဲၢ်တပျၢ်ညါ, ပက့ၤဒဲးအီၣ်လိာ်တၢ်ဒိးလၢကျဲတစဲးတမှဲးဧါ, မ့ၢ်ဒဲးအီၣ်ဘၣ်ဟီဒီး, ပက့ၤတိၤလိာ်သးဒ်ကီးလၢဟံၣ်လီၤဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒ်ဟဲက့ၤထီၣ်တုၤလၢဟံၣ်လံနီၤ, နညါဒ်တအါဘၢဘၢန့ၣ်ဘၣ်ဒီပုၢ်ဝဲၢ်, မ့ၢ်, နညါဒ်န့ၣ်စဲးဖိက့နီၤ ဃုမး, မ့ၢ်, တၢ်ဘၣ်ဝဲတီၤနါမဲာ်ညါထံနီၤ, နီၢ်ဂၤဒ်သိးပလဲၤဟုးပှၤဟီၣ်ခီၣ်န့ၣ်ကန့ၣ်က့, မ့ၢ်ဒီပုၢ်ဝဲၢ်, ဒီပုၢ်ဝဲၢ်နီၤ ညါဖိ, ဝီကၢ်ဟုးအီၣ်ပှၤ, ညါဘၣ်တအီၣ်ဖိ, လဲၤလဲၤကဘၣ်, အိၣ်ဒံးနီၤ, အိၣ်ဒံး, ဒီပုၢ်ဝဲၢ်နီၤ ညါတအီၣ်ဖိယဲၢ်ဒီပုၢ်ဝဲၢ်နီၤ, လီၤတံၢ်ကျါယၤကမး, လီၤတံၢ်ကျါ, ဘၣ်ဖီဧါကမး, ဖီကဲကၠီကဲ, ပညါထီခါဆူၣ်အိၣ်ဒံးဒီး, ညါခါဆူၣ်ဧါ, ညါထီခါဆူၣ်, အံၤညါဖိပြံလီၤနီၤ, ညါတီကွံာ်, ညါဖိပြံလီၤန့ၣ်ဒီး ဖဲညါထီခါဆူၣ်လီၤန့ၣ်, နဘၢလၢကယီလါပူၤန့ၣ်, အီ မ့ၢ်မ့ၢ်မ့ၢ်, နဘၢကယီလါပူၤန့ၣ်, ဘျီဒီးနဒိၣ်ကဲကဲလီၤဘျီချီထံၣ်ထီၣ်န့ၣ်, မ့ၢ်, ဘျီဒီးလဲၤဒီပုၢ်ဝဲၢ်, ဖဲပကလဲၤတၢ်ဒီးပချီထီၣ်ဒီးထီၣ်နါခံပၤ, ထီၣ်နါခံပၤအံၤမၤထံနၢနၢ, လၢကမံသွ့လီၤပ့ၤ, ကမံသွ့မ့ၢ်လီၤပ့ၤဘၣ်န့ၣ် ကလီၤပှ့ၤကဲးပှၤတခီယၤတိၢ်တၢ်န့ၣ်နၤ, မ့ၢ်, အိၣ်ခိးအံၣ်တန့ၢ်ဘၣ်ဒီပုၢ်ဝဲၢ်, မ့ၢ်, ဆိကမိၣ်ဒီး, အံၣ်ကန့ၢ်ခီညါ, နီၢ်ကမိၣ်ဆိကမိၣ်အံၣ်ကန့ၢ်, ဒီးန့ၢ်ယၤ, အံၣ်ကဲးကဲးယၤ, န့ၣ်န့ၣ်ဘၣ်ဟီ, ပှၤ, မ့ၢ်ဒီးအ့ၣ်မတၤ, ဘၣ်ချီပျၢ်ပျၢ်ဒံးဘၣ်ဒီး, ကွဲး ပတတဲလၢၤဘၣ်ဒီပုၢ်ဝဲၢ်, ပကသ့ၣ်ကဝါဆှံဆိပညါဖိနီၤ, မ့ၢ်, ဒီးပကမၤအီၤဒီး, နီၢ်ယူၤခါဒီးတနံၤညါ, နီၢ်ယူၤခါဒီးမဟါအိၣ်ဒံးနီၤ ကမိၣ်နီၤ, တ့ကျးလီၤယၤကမိၣ်, တ့ကျး လီၤညါဖိပြံလီၤ ပကမၤအီၣ်ဃုာ်ကဲဒီး ပညါထီခါဆူၣ်လၢအိၣ်နံၤအိၣ်လီၤမး, မ့ၢ်, ကမိၣ်သ့ၣ်ဃၢၤပမၤအီၣ်တလဲၤဘၣ်လၢပကဘၢအီၣ်နီၤ ကမိၣ်နီၤ, မ့ၢ်, ကဲနီၤ, ကၠီတိၢ်, ကၠီတိၢ်ကဲမူသးတိၢ်, ကၠီတိၢ်မၤနမူသးတိၢ်လီၤ, မ့ၢ်, ဘံၣ်လီၤပနီၢ်ကျဲဆံးကဲး, မ့ၢ်, ကဲလီၤယၤ, ကဲ, ဖးန့ၣ်လီၤ မ့မ့ၢ်လၢ, မၤသွါကဲကဲပကချီဆံးအီၤယၤန့ၣ်, မ့ၢ်, ကဲနီၤ, ကဲ, ကဲပကသ့ၣ်ကဝါဆှံဆိဒီပုၢ်ဝဲၢ်, မ့ၢ်လီၤပကသ့ၣ်ဃၢၤလီၤကစၢ်သးစူၤမ့ၢ်ပတ့ဘၣ်ကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ တခါဒီးပသ့ၣ်ကဝါဆှံပညါဖိဝံၤလံနီၤ ကမိၣ်နီၤ, မ့ၢ်, ညါဖိဒီးပကချီဆံးအီၤတနီၤနီၤဒီပုၢ်ဝဲၢ်နီၤ, မ့ၢ်, ပကကၠီတနီၤနီၤ, ညါဖိဒီးလၢဖဲပလဲၤဃုအီၣ်တနံၤဒီး နီၢ်ခုမိၣ်နီၢ်ခုမိၣ် ပအ့ၣ်လိာ်ဒီးပပာ်က့ၤလၢတူၢ်ယဲၢ်ပူၤဒီးအဝဲ, တအုဒံးဘၣ်နီၤဒီပုၢ်ဝဲၢ်နီၤ, ကၠီဃုာ်နီၤ ပကကၠီတိၢ်နီၤ, ပကချီဆံးအီၤတနီၤ, ဒီးနီၢ်ခုမိၣ်ကခၢၣ်သူအီၤတသီခါဒီးဒီး အဝဲဒၣ်နီၢ်ယူၤခါဒီးနီၤ, ခါဒီးနီၢ်ယူၤခါဒီး လီၤ, တ့ကျးလီၤဘျီ ပကလဲၤသူအီၤတသီနါခံပၤနီၤ, မ့ၢ်, ထံဆါလၢခုမိၣ်, ထံဆါ, ကဲ ပတတဲအါဘၣ်ဒီပုၢ်ဝဲၢ် ပကဒိးထီၣ်ဆိလၢပတၢ်အိၣ်ဃုာ်ထံနီၤ ခုမိၣ်နီၤ, မ့ၢ်, တၢ်အိၣ်ဃုာ်ထံဒီးပကဒိးအီၣ်ဆိလီၤဒီပုၢ်ဝဲၢ်နီၤ, မ့ၢ်, ညါမးလၢသ့ၣ်ကဲကၠီဒီး ကခုဒိတကဲးနီၤ ခုမိၣ်နီၤ, မ့ၢ်, အခုန့ၣ်သ့ၣ်ဒီးအဝံၤနီၤ, ဝံၤဒီးဝံၤလီၤတ့ၢ်, မ့မ့ၢ်ဒ်သိးလၢ ပှၤကညီတဲဒီးအဝဲဒီး လၢသ့ၣ်မုၢ်ကဲကၠီဒီး အဝဲဝံၤဒိတကဲးမး, မ့ၢ်, မ့မ့ၢ်လၢမံၤသွါကျါဒီး အဝံၤဆံးကဲး, မ့ၢ်, မ့ၢ်ဒီးလၢဘၣ်မၤလၢမ့ၣ်အူကျါဝံၣ်ဆံလီၤဒီးတကဲ, ဘၣ်ဃးဘှဲလဲၤတဲလၢကွဲးဒီးပှဲၤနီၤ, ဒီးပကဖၢလီၤပညၣ်ဖိဒီးနီၤ ဃုမနီၤ, ညၣ်ဖိဒီးပကချီဆံအီၣ်ဖဲဘၣ်လီၤဒီးပှဲၤနီၤ, ဝဲဒီးဝံၣ်ဝံၣ်လီၤဒီးဝဲ, ထံဆၢကွဲးဝဲဒီး ဃုမနီၤ, တ့ကျးလီၤယၤ ဃုမနီၤ, တၢ်လၢဒီးပကကၠီဃုာ်ဒီး ညၣ်ဖိပျံၤလဲၤတလိၣ်နီၤဒီးပှဲၤ, မ့ၢ်တတိၤဘၣ်, ဘၣ်တတိၤဖိဒီးဝဲ, တတိၤဖိဘၣ်တတိၤဖးဒိၣ်လီၤ, ယဆိကမိၣ်မး, မ့ၢ်မ့ၢ်ကယၤတဘၣ်ယဘၣ်နီၤ, ကဲပကဖၢလီၤအံသၣ်တၢ်ဖီၣ်ဆၢပျဲဃီလီၤနီၤ ဃုမနီၤ, မ့ၢ်, ဒီးပဝဲ, အံသၣ်ပြူတၢ်ဖီၣ်ဆၢပြူလီၤနီၤ ဃုမနီၤ, မ့ၢ်, တ့ကျးလီၤယၤ, တ့ကျး, ဘၣ်တကိးဒီးပဝဲဝံၣ်ဝံၣ်လီၤဝဲ, တၢ်ချီဆံထံယိယိလီၤနီၤ, မ့ၢ်, အံသၣ်တၢ်ဖီၣ်ဆၢကယီနီၤ, မ့ၢ်, အံသၣ်တၢ်ဖီၣ်ဆၢကယီလီၤ ပကတီၢ်လီၤဒီးနီၢ်ဝီဖိတစဲးဖိယၤန့ၣ်, OK လီၤယၤ, OK, မၤတၢ်န့ၣ်မူတစဲးမုာ်ကဲလီၤဒီး, ကဲခုပၢ်, မ့ၢ်, ဘၣ်တကိးဒီးဝဲတနံၤညါဒီးဝံၣ်ဒီးလံ ဆိကမိၣ်ဒီး, ဒီးထီၣ်နါခံပၤဒီးဝဲနီၤ, မ့ၢ်, မ့ၢ်နီၢ်ခုပၢ်ဃ့ဝဲဒၣ်ယံာ်မး, နီၢ်ခုပၢ်ဒီး, အဝဲ ဃ့ပၢ်လၢ တလဲၤဃုာ်အီၣ်ပှၤဒံးဘၣ်, လၢတလဲၤဃုာ်အီၣ်ပှၤဒံးဘၣ်မး ဒီးဝဲဃ့ပၢ်, ဃ့ပၢ်လီၤလဲၤလီၤဃုာ်ပှၤ, လဲၤလီၤဃုာ်ပှၤမး ဃုာ်ပှၤတစဲးတမှဲဘျီဒီး လဲၤကိးတကၢ်တဝီခံဝီနီၤ, မ့ၢ်, နဒၣ်တဘၣ်လၢအယံာ်ဘၣ်ဒီးပှဲၤနီၤ, အမ့ၢ်ဘၣ်ဒီးကမၤဖးယံာ်ဘၣ်ဒီး, ဃုာ်အီၣ်ပှၤတဘၣ်, ဃုာ်အီၣ်ပှၤတဘၣ်ဘၣ်ဒီး, ကွၢ်အီၣ်ကၢ်ဘၣ်တီၤတဝီ, ဘၣ်ထံဒိၣ်ဘၣ်ဒီးနီၤ ဃုမ, မ့ၢ်, ထံဒိၣ်လီၤဘၣ်ဒီး ကဲနဃုာ်အီၣ်တဘၣ်ဘၣ်ဒီး, မ့ၢ်, ထံဒိၣ်လၢ တၢ်နမူနသးဒီး တစဲးတမှဲလီၤနီၤ ဒီပုၢ်ဝဲၢ်နီၤ, မ့ၢ်, မ့မ့ၢ်လၢနီၢ်ဝီဖိဒီး နမူဘၣ်ဂီၢ်လံ ဒီပုၢ်ဝဲၢ်, နီၢ်ဃုမနီၤ, မ့ၢ်, လီၤဘဲလံနီၢ်ဃုမ, လီၤဘဲထီၣ်လံ, လီၤဘဲထီၣ်ကယီယီလံနီၤ, မ့ၢ်, ပကမၤလီၤပသၢဂီၤတစဲးဖိနီၤ ဒီပုၢ်ဝဲၢ်, မ့ၢ်, သၢဂီၤတစဲး ပကမၤဒီးပသၢဝါတိၢ်ခံတိၢ်ယၤ ဃုမ, မ့ၢ်, ခံတိၢ်ကဲလီၤကဲ, ကဲခုဘၣ် ပာ်တဘှံးလီၤကလဲၣ်နီၤ, မ့ၢ်, ဒီပုၢ်ဝဲၢ်တၢ်အိၣ်ဃုာ်ထံဒီးဝံၣ်ဝံၣ်လီၤ ပကမၤလီၤဒီး, ဖိဆံလၢ်နီၤ ဒီပုၢ်ဝဲၢ် ဖိဆံလၢ်, ဖိဆံလၢ်ဘီဘီလီၤ ဒီပုၢ်ဝဲၢ်, မ့ၢ်, ခဲကလၤကဲလီၤ ဒီပုၢ်ဝဲၢ်နီၤ, မ့ၢ်, ဒီးဆၢကတီၢ်ခါခါဒီး ပကဆူလီၤမိၢ်ဂ့ၤသိမိၢ်ဂ့ၤသၣ်တစဲးဖိနီၤ, မ့ၢ်, မိၢ်ဂ့ၤသၣ်တခါအီၤဒီးလၢ ပကမၤမိၢ်ဂ့ၤသိတစဲးဖိမး, မ့ၢ်, မိၢ်ဂ့ၤသိလၢပကဆူအီၤဒီးညၣ်ဖိပျံၤခါနီၤ, ညၣ်ဖိပျံၤကၠီတနီၤ, ဒီးပကမၤဒီးလၢ ထီၣ်နါကျါနီတစဲးဖိနီၤ, မ့ၢ်, ပကဆူလီၤဃုလိၣ်ဃီလီၤနီၤ ဃုမနီၤ, မ့ၢ်, ဒီးပသၢဝါလီၤနီၤ, မ့ၢ်, တ့ကျးလီၤယၤ ဃုမ, လီၤတ့ကျး, အါအါမိၢ်န့ၣ်, အါကန့ၣ် တီၤညါကအီၣ်လီၤစၢ်မိၢ်ဂ့ၤသၣ်တစဲးဖိမး, မ့ၢ်, ကအီၣ်လီၤစၢ်တစဲးဖိမး, အီၣ်အါကလၢာ်ဒီး ဘၣ်ဒီးဒွဲပူၤခါပ့ၢ်ဘၣ်နီၤ, စးဖဲအီၣ်ခုၣ်မ့ၢ်ကြ့တဘိန့ၣ်န့ၣ်, အီၣ်ခုၣ်မ့ၢ်ကြ့တဘိန့ၣ်ဘျီဒီး အဝဲဒၣ်ယဟုးဖၢအဲၣ်မုာ်အဲၣ်မုာ်အါဘၣ်, ဘၣ်ဒီးလၢအဝဲအတမံၤဘၣ်ဘၣ်ဒီး, တန့ၣ်မး ခုၣ်မ့ၢ်ကြ့န့ၣ် ဘၣ်ဒီးနဘၣ်မၤအီၣ်မ့ၤမံၤကဲလီၤ, မ့ၢ်, မၤအီၣ်မ့ၤဘၣ်ဒီးအဝဲတပ့ၢ်ဟံၣ်ဘၣ်နီၤ ဆူပျဲလီၤမိၢ်ဂ့ၤသၣ်ဝံၤဘျီဒီးပက, နီၢ်ခုမိၢ်န့ၣ် ပှၤမ့ၢ်ကိးဒ်ဖးဆံဒီး ပှၤဖးဆံတအိၣ်ဘၣ်, ဖးဆံအိၣ်ဘၣ်, တၢ်ကၠိခါကဘၣ်ဒီးဖးဆံ ဖးဆံအိၣ်ဘၣ်ဒီး ပှၤထဲ ကဲတကိးဆံသၣ်, ကးကဲဒံး, ပၢ်ဒီးနီၢ်ဘီဖိဒီးပသၢသၢဝါန့ၣ်ဝံၤတပှၢ်, မ့ၢ်, မ့ၢ်, ဆံဒီးကစၢ်ဘၣ်ခွံလီၤအီၤလီၤမး, ကစၢ်ဘၣ်ခွံလီၤအီၤ, ဘျီဒီးတၢ်ချံအိၣ်ဒံးဘျီဒီး ဆိကမိၣ်ကစုလီၤပာ်ဘျီဒီး ကခွံအီၤက့လီၤတီၢ်က့တီ, မ့ၢ်ခွံအီၤန့ၣ်ဒီးအီၣ်ဘၣ်မးနၤ ယဲဒၣ်တဂၤဖးဆံ, အတၢ်တဂ့ၤန့ၣ် လီၤတိၢ်လ့ၤတ့ပှၤဆါဝဲဒၣ်ဒီးဂ့ၤတပှၢ်လီၤ, မ့ၢ်, လၢမ့ၢ်ပှၤဖှံဒၣ်လၢခီၣ်ဘ့ၣ်ပူၤန့ၣ် ဂ့ၤတပှၢ်ဒီးပှၤမၤပှၤနီတမံၤဘၣ်, မ့ၢ်, တ့ကျးလီၤနီၤ, လီၤတ့ကျး, ကဲကဆူဘျဲၣ်ဆိကမိၣ်တၢ်တစဲးဖိလီၤတဝဲနီၤ, မ့ၢ်ဘျဲၣ်မးနီၤ ပဖၢလီၤတၢ်နမူနသးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခဲခါဒီးပမိၢ်သၣ်ဘျဲၣ်လံနီၤ, ဆူလီၤပှၤမိၢ်သၣ်ဒ်ဘျဲၣ်လံနီၤ တဝဲနီၤ, လီၤကဖၢလီၤပသၢသၣ်လီၤနီၤ ဃုမိၢ်နီၤ, မ့ၢ်, တ့ကျးလီၤယၤ ဃုမိၢ်, တ့ကျး, ပဆူဃုပသၢဝါလီၤနီၤ ဃုမိၢ်, ပသၢဝါ, ပသၢဝါ, မ့ၢ်, ပသၢဂီၤဒီးပတဆူဘၣ် ပဆူဘျဲၣ်ပသၢဝါလီၤတဝဲ, မ့ၢ်, ပကမၤဒီးတၢ်လဲၤသိးမး, တၢ်လဲၤသိးလီၤဒီးမိၢ်ကတိၢ်ဒီး ပဆူလီၤဃုဒီးပသၢဝါကဒီး မိၢ်ကတိၢ်ဒီးပမၤဖဲ ဃုဒီးပသၢဝါကနီၤ ဃုမိၢ်နီၤ ဝံၤနီၤ, ဝံၤ, တ့ကျးလံနီၤ, တ့ကျး သဝီလၢထီၣ်နါနီၤ တဝဲတနံၤညါဒီး ထီၣ်နါခံဘ့ၣ်ဒီးဖးန့ၣ်လီၤတဝဲ, ဆံးဘၣ်, ခံဂၤဒီး ညၣ်ဖိချီဆံၣ်တပၢၤဒီး ညၣ်ဖိတိဒီး နၢယိၤခါဒိးဒီးဖးန့ၣ်လီၤ, ဖးန့ၣ်, နၢယိၤခါဒိးဒီးအီၣ်ဝံၣ်မးမးနီၤ ဃုမိၢ်နီၤ, ဝံၣ်မးမး, အအိၣ်ဒံးဒီးဝဲဖဲဒီး ဃုမိၢ်လီၤဒီးတလၢၤဘၣ်နီၤ, အိၣ်ဒံးဒီဒူၣ်ညါဒီးဖဲ မ့ၢ်လဲၤဘၣ်လၢခံဒီးလဲၤဒဲးအီၤဒီး, ဒီပုၢ်ဝဲၢ်မ့ၢ်လဲၤတိဒီး ဒဲးအီၣ်ဝဲယၤနီၤ, ဒီပုၢ်ဝဲၢ်ပဆူဘျဲၣ်ပသၢသၣ်ဒီး အဝဲဒၣ် မိၢ်ဂ့ၤသံးတိဒီးဝံၤလံ နနၢလီၤဝဲဒၣ်နီၤ ဃုမိၢ်နီၤ တ့ကျးလီၤနီၤ, တ့ကျး, ဒီပုၢ်ဝဲၢ်, ကဲပကကၠီလီၤပတၢ်သူၣ်ထံအီၤယၤ ဃုမိၢ်မံလံကန့ၣ်, ပညၣ်ဖိချီဆံၣ်မံလံဃုဘၣ်, မံချ့လီၤနီၤ ညၣ်ဖိပျံၤဒီး, ယသးဘၣ်ဂီၢ်လံနီၤ ဃုမိၢ်, ခဲခါဒီးမုၢ်ခံးလီၤကဒီးလံ ဝံသးဒုဒီး ဒီပုၢ်ဝဲၢ်ဧၢ, ဆၢမုၢ်ဆၢနီၣ်ဝဲ ဆၢလီၤတ့ကျး လီၤတ့ ဒိၣ်ဒၣ်ဂ့ၤဘျီတုၤလီၤဝံၤလီၤဃုဘၣ်, ဝံမုၢ်ဝံနီၣ်လီၤဒီပုၢ်ဝဲၢ်, ကကၠီကဘိလီၤဝံၤလီၤနီၤ ဃုမိၢ်နီၤ, လီၤဒုး ပကကၠီထီၣ်ပညၣ်ဖိလီၤနီၤ. မ့ၢ် ကၠီညၣ်ဖိဝံၤမး လီၤဒုး ပလၤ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  တၢ်ဘျုးလီၤနီၤ. ပပပပပ ကိးတၢ်ဒုးဒီး ဖီဒၣ်ဘၣ်လၢတဘၣ်မ့ၢ်တဃိဘၣ်. ညၣ်ဖိချီဆံၣ် ညၣ်သူမှဲချီဆံၣ်အီၣ်ဘၣ်တကိးနီၤ ဒီး ဘၣ်တကိးဒီး ဝံၤဒီးလံတခီညါ ဒီးတၢ်ဘျီးတၢ်လၢ်အံၤဘဲကီးမး ထံဆၢတပှၢ်ဒီးပှဲၤညၣ်ဖိလီၤ. မ့ၢ် ပၢပၢပၢ တၢ်ခါပကကၠီထီၣ်ပညၣ်ဖိနီၤ ကမိၢ် မ့ၢ် ကၠီလၢပကတိၤလီၤနီၤ ဒီးပှဲၤနီၤ ပမၤတိၤလီၤလံလီၤနီၤ. မ့ၢ် တိၤလီၤဘၣ်ယၤကၠီတၢ်ဒိး ကၠီနီၣ်ဒိး နီၣ်ဒိးနီၤ. ကဲ ဖဲဆၢကတီၢ်သိကိးဒံးဘၣ်ဒီး ပကဆှီလီၤပှၤထီၣ်နါလီၤနီၤ ကမိၢ်နီၤ. မ့ၢ် ပကမၤလၢချ့လီၤဒီးပှဲၤ မ့ၢ်မၤလၢချ့ ချ့အီၣ်လၢဝံၣ်လီၤပှဲၤ မၤချ့အီၣ်ဝံၣ်နီၤ မ့ၢ်မၤချ့အီၣ်ချ့ဘၣ်ဒီးပှဲၤ မၤချ့နၤသ့အီၣ်ချ့ဒိၣ်ဒိၣ်မးနၤ ပှၤခံဂၤဒီး ဘှၢဘှၢလီၤယၤ ကမိၢ် ဘှၢဘှၢနၤသ့ဝံၣ်လီၤတ့ကျးဝဲန့ၣ် ဖးန့ၣ်လီၤ ဖးန့ၣ် တၢ်အီၣ်ဝဲဘှၢဘှၢဒီးပှဲၤ အတၢ်အီၣ်ဒီးအတၢ်အိၣ်တစဲးဖိက့မး နီၢ်ကမိၢ်နီၤ. မ့ၢ် နက့ဒီး ဝံၣ်ကိးမုၢ်နံၤလီၤဒီးပှဲၤ ထီၣ်နါခံပၤဒီးကိး တပၤပၤဒီးဖးန့ၣ်လီၤဒီးပှဲၤ အံၤပၤဒီး နတ့ကျး ခံပၤအိၣ်ဒီးကံလိညါကဘၣ် အိၣ်ဝဲ မ့ၢ် ပကဆှီလီၤလီၤနီၤ. မ့ၢ် ပမ့ၢ်ဃီလီၤဒီးကဖၢလီၤပညၣ်ဖိဝဲလိၣ်က့လီၤနီၤ. မ့ၢ် ပမၤဝံၤဒီးလၢချ့လီၤဒီးပှဲၤ ဒီးပှဲၤ တနံၤညါကပုာ်နီၤဒီးပှဲၤ မ့ၢ်မ့ၢ်ကပုာ် ဒီးဝဲယိၤတဲယၤလဲၣ် အဝံၣ်အံၤတန့ၢ်ဘၣ်တဲဒၣ် ကးမ့ၢ်ခါဘၣ်တဲဝဲဒၣ် န့ၢ်ဝဲဒၣ်ဂ့ၤတဲ တၢ်ခိၣ်ဘ့ၣ်လီၤအံၤတန့ၢ်ဘၣ်ဒီး တၢ်လဲၤတုၤလီၤအံၤတန့ၢ်ဘၣ်နီၤ. မ့ၢ် ဒီးပဝဲဝဲဒီး ပကကွဲးလီၤဒိတက့ၢ်ဖိနီၤ ကမိၢ်. မ့ၢ် နၤဒီးယၤခံဂၤဒီးအ့စ့လီၤဒီး အ့စ့ ဒီးပဝဲ ပှၤလီၤအီၣ်လီၤအီလံဒီးဝဲ န့ၣ်လီၤဝဲ အတ့ကျးလီၤ. သိကိးလံဧါ ကိးလံဧါဘၣ် မ့ၢ် ခဲသးလီၤကိးတဘၣ်ဂီၢ်ဒံးဘၣ် ကဘၣ်လီၤဖီၣ်နါလံနီၤ. သိကကျၢၢ်ဒီးနၤ န့ၢ်ဘၣ်ကမိၢ် ကဲဒီးဝဲမၤလၢကကျၢၢ်ဘၣ်ယၤ ပတကွၢ်ဘၣ်နၤ ကျၢၢ်ဒီးမၤတန့ၢ်ကမိၢ်တဲဒၣ်. OK နီၤ ကဖၢလီၤညၣ်ဖိလီၤနီၤ မ့ၢ်က မ့ၢ် ဒီးပဝဲအံၤ ညၣ်ဖိပြံနီၤ ညၣ်ဖိပြံ ဘၣ်ဖၢလီၤကၠီလၢညၣ်ဂုၢ်ဘိ ဖၢလီၤကဘၣ် အမံၤကဘဲကဲး အဂီၢ်ဒိၣ်ကဲးန့ၣ် ညၣ်ဂုၢ်ဘိသးခုမး သးခုမး တၢ်တူၢ်ခါဒုးတအီၣ်ဘၣ်ညၣ်ဂုၢ်ထီၣ်ထီၣ်ဘၣ်လီၤ ဘၣ်ကိၢ်ဘၢဘၢန့ၢ်ဘၣ်ဒ်နီၤ ကမိၢ် အီၣ်ဘၣ်ကြီကြီဘၣ်မး မ့ၢ် အီၣ်ဘၣ်ကြီကြီဘၣ် ကဘၣ်ကိး မ့ၢ် အပဲတခွဲမ့ၢ်ဘၣ်တီၤန့ၣ်ကဲ ပူၤဘိပူၤဘိနီၤ မ့ၢ် ပကကၠီခုကၠီဃီလီၤနီၤ ဒီးဝဲနီၤ မ့ၢ် ကၠီဃီလီၤဒီးဝံၤဘၣ်ဝဲ ကပ့ၤနၤ ကပၤဧၢ ဖျိးဘၣ်တၢ်လီၢ်န့ၣ်နီၤ ဘၣ်ကြီယၤ ပှၤကဖၢလီၤဖၠါဃီဃီလီၤနီၤ ဖၢဃီကဘၣ် အမံၤန့ၣ်ယၤ မံၤန့ၣ်ယၤ အပြံန့ၣ်ညါဝဲတၢ် ဘၣ်ကျၢၢ်ဒီးလၢဝဲပာ်ကံ မံၤန့ၣ်ဝဲတကဲးတကီ ပညၣ်ဖိဒီးပဃးဒီးအံသၣ်တၢ်ဖီဆၢဘၣ် ဒီးဝဲပဃးဒီးကယီ ကယီတခါလီၤဒီးဝဲ မ့ၢ် ပကတိၤလီၤဒီး ပကဖၢလီၤက့ၤ အံသၣ်တၢ်ဖီဆၢလၢ အဝဲဒၣ်မူကတိၤကျါဃီနီၤ မ့ၢ် ဒီးဝဲတၢ်ခံးလီၤတွံၢ် မ့ မ့ၢ်တၢ်ခံးသူလီၤဝဲ ခံးတွံၢ်လီၤဝဲနီၤ ကမ့ၢ်နီၤ ခံးသ့ၣ်လီၤတံၢ်ကျါလီၤ ကၠီဒါဒိၣ်တၢ်ဂ့ၢ်န့ၣ်ဒုးတလီၤမၢ်ဘၣ် ပမ့ၢ်တၢ်ဂ့ၢ်ခါန့ၣ်ဒုးနီၢ်ကီၢ်တၢ်လီၤဒီးဝဲ တလီၤစၢ်ဘၣ် လီၤစၢ်ဘၣ် တၢ်ဒိၣ်ထီၣ်ဂ့ၢ်ခါန့ၣ် တၢ်အၢအတၢ်ခံးအဂ့ၤလဲၣ်ဘၣ်ဒီး ဂ့ၤထီဘိလီၤ မၤတဘၣ်နီၤ ဂ့ၤဂ့ၤဝါကဖီလီၤ ဝါကဖီလီၤဖိ ကၠီကပြုၢ်ကပြီၤလီၤဘၣ်ဒီး မ့ၢ် ဆိကမိၣ်ဒီး အဝဲတၢ်လၢတၢ်ဒိၣ်ထီၣ်ဂ့ၢ်ခါန့ၣ် တၢ်မၤကြီမၤတံာ်တာ်ဝဲတသ့နီတမံၤဘၣ်မး မ့ၢ် မ့ၢ်ဒံးကဘၣ် တၢ်မ့ၢ်အသိပ့ၢ်ဒီးခီမုၢ်ကီး ဟးထီၣ်ဒံး ကဲဒီပုၢ်ဒီဝဲၢ် ယကစီလီၤဝံၤဝဲဆိ ထီၣ်နၢ်ထံနီၤ ဒီးကဘၣ်တကၠိဖိနီၤ မ့ၢ် ကဲဒီပုၢ်ဝဲၢ်ဒီး ခဲခါအံၤဒီး ပညၣ်ဖိဒီး အကိးလံနီၤ ပစီလီၤဘၣ်ပထီၣ်နၢ်ဝံၤလံနီၤ ဒီပုၢ်ဝဲၢ်နီၤ မ့ၢ် ပစီလီၤပထီၣ်နၢ်ဝံၤလံ ပစီလီၤဘၣ်ပသၢဂီၤဝံၤလံ ဒီးနီၢ်ကီၢ်ဖိဝံၤလံ ဒီပုၢ်ဝဲၢ် ခဲဒီးကလံၤဟဲဒိၣ် ဒီးမုၢ်ကီၢ်စူၤယဲဘျီဒီး တီၢ်ရိၤရိၤရၤရၤကညးပာ်ကွၢ်ယံာ်ဖျၢၣ် ကလံၤမ့ၢ်ဟဲဘျီဟဲထီၣ်န့ၣ်အိၣ်လီၤ ယံာ်ဖျၢၣ်တၢ်ကူဧါ ဒီပုၢ်ဝဲၢ် ညၣ်ဖိဒီးမံဒီးကယီကယီလံနီၤ ခဲခါဒီး အကဲခဲခါဒီး ပကဃးလီၤပထီၣ်နၢ်လီၤနီၤ ကမိၢ်နီၤ ထီၣ်နၢ်လီၤ ဒီပုၢ်ဝဲၢ် ထီၣ်နၢ်ဒီးအိၣ်ဒီးဒူၣ်ညါနီၤ အိၣ်တက့ၢ်လီၤညါဝဲဒၣ်ဝဲဒီပုၢ်ဝဲၢ် ဝံၣ်မး ထီၣ်နၢ်ခါဝံၣ်ပှၢ် မ့ၢ်ဧါ မ့ၢ်ဝဲ ပှၢ်ဝံၣ်ပှၢ်ကမိၢ် ဝံၣ် တံၢ်ကျါအံၤန့ၣ်မ့ၢ် န့ၣ် ဒီပုၢ်ဝဲၢ် မၤမိၢ်တၢ်နၢၤနၢၤလီၤနီၤ မ့ၢ် ဘၣ်နီၤ. မ့ၢ် လဲၤလၢပာ်မူကတိၤကီး ပကတီညါဖိနီၤ တဝဲ. မ့ၢ် ကဲ ဒီပုၢ်ဝဲၢ် ပကတီလီၤဆိဒ် ပှၤပဲဒၣ်မး မုၢ်ကီၢ်စဲးပှ့ၤလီၤဝဲဒၣ် ဒီးကတီခါဒံး ပဒိးအီၣ်ဆိလၢပနၢ်ယိၤခါဒီးဟီနီၤ ကမီၤနီၤ. မ့ၢ် ဒီပုၢ်ဝဲၢ် အီၣ်ဘၣ်တကိး တနံၤညါကလံၤဟဲ မုၢ်တၢ်တဟါညါကလံၤဟဲဘျီဒီး မုၢ်ခိၣ်တိၤကဲမီၤ. မ့ၢ်ဒီး နၢ်ယိၤခါဒီးဒီးသီခါဒီးနီၤ ဒီပုၢ်ဝဲၢ်. နၢနၢလီၤ ဒီပုၢ်ဝဲၢ်. နၢနၢ တၢ်ဒီးနၢနၢယဲဒီး အီၣ်ဘၣ်တကိး ဝံၣ်ဝံၣ်လီၤ. ဝံၣ်လီၤ တ့ကျး ဒီပုၢ်ဝဲၢ်. တ့ကျး. ကလံၤဒ်ဟဲနီၤ တၢ်ဒ်ဝံၣ်လီၤ. မ့ၢ်လံ. ကမၤတထံကဲးနီၤ ကမီၤ. မ့ၢ်. ပှၤဒီပုၢ်ဝဲၢ်မၤတခါ ဝံၤတခါဒံးဘၣ်ဒီး ပဲဘၣ်မၤလၢလၢလဲလီၤနီၤ. မ့ၢ်. အဝဲဒၣ်ဒီး ကလံၤဟဲဒိၣ်မး ဒီပုၢ်ဝဲၢ်. နတိကဲးနီၤ. မ့ၢ်. မၤလၢတၢ်ကဲးဖိနီၤ. မ့ၢ်. တၢ်တခါကဲလီၤဒီး ကမီၤ. ကဲကပၤ. ဒီပုၢ်ဝဲၢ် တၢ်ကဲးဖိလီၤဖးအါညါ လီၤဒၣ်ဝဲနီၤ. မ့ၢ်. ဝဲအဘဲလဲလီၤဒီး ဆိကမိၣ်နအီၣ်ဘၣ်ယဲလီၤ ဒီပုၢ်ဝဲၢ်. ဘၣ်ကပၤ. ပသၢဂီၤနီၤ ဒီပုၢ်ဝဲၢ် သၢဂီၤ. မ့မ့ၢ်မ့ၢ်တိၢ်ဒီး ပကမၤလီၤပသၢဂီၤတစဲးဖိက့. မ့ၢ်. ဒီးနဝဲဖိတစဲးဖိက့နီၤ. မ့ၢ်. ဘၣ်နီၤ ကမီၤကဲဒုး. ဘၣ်ကပၤ. မ့ၢ်. လဲၤခါဒုး နမ့ၢ်ကတိၤကီးဒီး ပကမၤလီၤဖုကဲလီၤ ဒီပုၢ်ဝဲၢ်. မ့ၢ်. ကွၢ်ကလံၤဟဲဒိၣ်မး ကလံၤဟဲကဲကဲ အီၣ်မ့ၤဒီး သီၣ်တရၢတရါလီၤ ဒီပုၢ်ဝဲၢ်. လီၤတံၢ်ကျါလီၤယၤ ကမီၤ. လီၤတံၢ်ကျါ. ဒီပုၢ်ဝဲၢ် ညၣ်ဖိဒီးတြီလံခဲညါဒီး ကဲ ပကဖၢလီၤလၢနးပးထံနီၤ ကမီၤနီၤ. မ့ၢ်. အဝဲဒၣ်တၢ်ဃးအီၣ်လီၤဒီး ဒီပုၢ်ဝဲၢ် ကကဲတၢ်တနံၤညါဒီး ယပှ့ၤန့ၢ်နၤဒီးကီၢ်ဆံသၣ်မး နဲပာ်လီၤ. အိၣ်ဖဲ မၤလီၤနးပးထံလီၤနီၤ. မ့ၢ်. အါနီၤ. အါကပၤ. တၢ်ဖီၣ်ဆၢလီၤနီၤ ကမီၤ. နမ့ၢ်တဲဘၣ်အံၤမးနီၢ်ဘၣ်ဘၣ် ကီၢ်ဆံသၣ်ကလံၤဟဲဒၣ်ဒ်တၢ်ပ့ၤနီၣ်တၢ်လဲၤ ကီၢ်ဆံသၣ်ဖိကတိၢ်လီၤ. သၢတိၢ်ဘၣ်လဲၣ်ကပၤ. အသးဖျၢၣ်ဒိၣ် မူခိၣ်စူၤဖးဒိၣ်ဒီပုၢ်ဒီဝဲၢ် မုၢ်ဆါခါဒုးကိၢ်ဒီနံၤ အမ့ၢ်တၢ်ဖှံလီၤကဲးကဲး ကိၢ်တဆါအါဘၣ်. ခဲဒုးစူၤဖးဒိၣ်လံ. ခဲဒုးဆိကမိၣ်ဒီး နမ့ၢ်လဲၤမ့ၢ်လဲၤ ဆူညါလီၢ်လီၢ်ဒီး ညၣ်ဖိထီၣ်ဝဲထံန့ၣ် နီၢ်ကမီၤနီၤ. မ့ၢ်. ဒီပုၢ်ဝဲၢ်မၤဒီးကီၢ်ဆံသၣ်ကဲးနီၤ. မ့ၢ်. မၤလီၤအံသၣ် မၤလီၤအံသၣ်ဝဲ မၤလီၤဖီၣ်ဆၢဒီးနးပးထံဒုး လီၤဘၣ်မၤလီၤက့ၤတၢ်ထံဒီးကီၢ်ဆံသၣ်နီၤ. မ့ၢ်. မၤဒီးပနီၣ်က့ၤသၣ်ဒီး ဝံၤဝံၤလီၤဒီပုၢ်ဝဲၢ် အီၣ်ဘၣ်တကိး အိၣ်ယိၤဘူးနီၢ်ကမီၤနီၤ. မ့ၢ်. ဖးန့ၣ်လီၤမ့ၢ်ကမီၤ. ဖးန့ၣ်. ခဲဒုးကလံၤဟဲဒိၣ်ပျံၤလီၤဒီပုၢ်ဝဲၢ် တကိးဝဲလဲၣ်မး အိၣ်ဟူးဘၣ်ညါ. ကလံၤဟဲဒိၣ်မး. တၢ်မီၢ်ကျဲဟူးဒီးဃု တၢ်နံၤညါကလံၤမုၢ်လီၤဝဲဘၣ်လီၤ. ထဲဒီးအကမီၤ. မ့ၢ်. မၤန့ၢ်နၤနၤနၤဒ်နီၢ်ဒိၣ်တၢ်ဂ့ၤ. ဘၣ်ယၤ. ဘၣ်ယၤ. မၤလီၤပနီၣ်က့ၤဆံလီၤနီၤ. မ့ၢ်. ခီညါဒီး ပနီၣ်က့ၤဆံယိာ်နီၤဒီပုၢ်ဝဲၢ်, ကဲဖုတိၢ်မံၤပကဟဲလီၤစၢၤဝဲဒၣ်မ့ၢ်ဧါ. မ့ၢ်. မုၢ်နီၢ်ပှၢ်စၢၤဟံၣ်အီၣ်နီၢ်မိၢ်. မုၢ်နီၢ်ပှၢ်စၢၤဟံၣ်အီၣ်နီၢ်မိၢ်. မ့ၢ်. ကစၢ်သူအီၣ်ဝဲလီၤ. ကစၢ်သူအီၣ်ဝဲဒၣ်လီၤ. ကျၢၤဆိကတၢ်ဒီးကဲးနီၤ. ဘဲမုၢ်ဖီလာ်လီၤ. ထံဆးဒီးမ့ၢ်နီၤ. မ့ၢ်. ဝံၤဝံၤလီၤဒီပုၢ်ဝဲၢ်, ဘ့ၣ်လီၤတၢ်ထံလီၤနီၤ. မ့ၢ်. အီၣ်ဘၣ်တကိးလၢပထီၣ်နၢ်သိးနီၤဒီပုၢ်ဝဲၢ်. တၢ်နံၤညါဖးဆံတအိၣ်ဘၣ်ဒီပုၢ်ဝဲၢ်. မ့ၢ်. ဖးဆံတအိၣ်ဘၣ်သ့ဝံၤဝံၤလီၤ. ဝံၤဝံၤ. တ့ကျးကမ့ၢ်. တ့ကျး. တပူၤဝဲပကဃးလီၤလီၤမး. မ့ၢ်. နၢ်သိးဝံၤဝံၤလီၤ ဒီပုၢ်ဝဲၢ်. ဝံၤလီၤတ့ကျးဒီပုၢ်ဝဲၢ်ဝဲ, ဖးန့ၣ်လီၤ. ဖးန့ၣ်. ကွၢ်ကွၢ်ဒီပုၢ်ဝဲၢ် အမဲာ်သၣ်ဒ်မၤသးယါလဲၣ်, ဝဲဒ်, မ့မ့ၢ်လၢဝံၤတခါဒီး ဆိကမိၣ်ဒီးဖးန့ၣ်လီၤဝဲဒ်. မ့ၢ်. ကဲ ပကယါပၠးနီတလိၣ်နီၤ. မ့ၢ်. ယတၢ်တၢ်ဖီဆၢဘၣ်ကွၢ်နီၤ. ဝဲတကူၣ်, ကဲဒၣ် ဒီပုၢ်ဝဲၢ်, ဖးန့ၣ်. တၢ်ဒိးဘဲဒၣ်ကဘၣ်. တၢ်ဒိးလၢဘဲဝဲဘၣ်. ပစုလီၤညါပူၤ. မ့ၢ်. စုလီၤလၢကၠီလီၤမ့ၢ်ဧါ. စုလီၤလၢကၠီလီၤ. လၢတဂၤတၢ်နီတမံၤဒီး ညါပူၤဒုးနၢၤလီၤ. လၢတဂၤအံၤတၢ်တၢ်ဖီၣ်ဆၢဒီး တၢ်တၢ်ဖီၣ်ဆၢ တၢ်ပၢ်တသီဘှံးနီၤ. ညါကုဘိဝဲဒၣ်ဝဲယၤ. ဝဲဒၣ်ဝဲ. ညါကုဘိအီၣ်ကန့ၣ်လီၤဒီး ဝဲဝဲဒုးဝံသံ အ့ကိဒံးမုၢ် ညါပူၤကၠီတီန့ၣ် ဝံမးမးလီၤဒီပုၢ်ဝဲၢ်. မ့ၢ်. တဘ့ၣ်လီၤဒီး ပနီၣ်က့ခံတကဲးန့ၣ် ဖးန့ၢ်. ဖးန့ၢ်. နီၢ်ခိမိၢ်နီၤ. မ့ၢ်. အဝဲဒၣ် ညါကုဘိဒီးအီၣ်ကန့ၣ်လီၤနီၤ. မ့ၢ်. အိၣ်ခ့လီၤနီၤ. မ့ၢ်. ညါဖိတဘၣ်ယၤတပူၤဒီးဒီပုၢ်ဝဲၢ် ဆၢတူၢ်လၢမဲာ် လိၣ်လၢလီၤဘျဲးဖးနီၤမိၢ်. လိၣ်လၢလီၤဘျဲး နီၤ. မ့ၢ်. ဘၣ်ဂီၢ်ဘၣ်ဒီးဒီပုၢ်ဝဲၢ် ညါဘ့ၣ်ဘ့ၣ်လီၤ တထံၣ်လီၤနီၤမိၢ်. မ့ၢ်. အဝံၤတမံၤန့ၣ်မး ဒီပုၢ်ဝဲၢ် နမၤတၢ်စံၣ်န့ၣ် နမၤတၢ်စံၣ်ဘၣ်နၤ ဝံၤတမံၤန့ၣ် တန့ၣ်မး. မ့ၢ်. ခါမံၤခါမံၤ. မ့ၢ်. တ့ကျး တၢ်ကဲးနီၤ, ကမၤဝဲအံသၣ်တပ့ၢ်ဝဲလဲၣ်နီၤ ကမ့ၢ်. မ့ၢ်. တၢ်ပနီၣ်ဝဲဒၣ်, အိၣ်ခ့နီၤ. မ့ၢ်. ညၣ်ဖိအါဝဲ ကမ့ၢ်, ဘၣ်မူတၢ်ကျါလၢအါဒီး ညၣ်ဖိအါ, တၢ်မီၢ်မီၢ်တဘၣ်ဒံးကဲ, မ့ၢ်. ပှၤဒီပုၢ်ဝဲၢ်ဆိကမိၣ်တဝံၤလီၤတ့လီၤကဲ, ဒီပုၢ်ဝဲၢ်, ဖးန့ၢ်လီၤဝဲ, လီၤတ့ကျါ, ဒီပုၢ်ဝဲၢ်, ညၣ်ဖိကၠီတိၢ်ဝံၤလံ ဒီပုၢ်ဝဲၢ်, ဝံၤဝံၤမံၤလံ ဒီပုၢ်ဝဲၢ်, ဖီၣ်နါသး, ညၣ်ဖိချီဆံး, ညၣ်ဖိချီဆံး, ဒီးကျီခါဒီး နီၢ်ယူၤခါဒီး နီၢ်ယူၤခါဒီးခၢၣ်သွံ, ဝံၤလီၤတ့ကျါဝဲ, မံဝဲဒံးဘၣ်ဃုဘၣ်, အဖီလာ်မံလဲၣ် ဘၣ်ကျၢၢ်ဒံး, အမံလံအိၣ်ဒၣ်ကဖိခိၣ်တကဲးဘံလီၤ, မ့ၢ်. မံလံဒီးဘျ့လံဒီး တၢ်ဝဲနီၤ, ဘျ့ဒီးကၠီလီၤယၤ, ဘၣ်ကၠီလီၤ ဘၣ်ဒီးဘၣ်လံနီၤ, ဘၣ်လံ, ကဲ ဒီပုၢ်ဝဲၢ် တၢ်အီၣ်ဘံလၢာ်လံတဘျီညါဒီး အိၣ်ဒၣ်တၢ်တဲလီၤဒီပုၢ်ဝဲၢ်ဝံသံ, မ့ၢ်. မ့ၢ်ဒၣ်ကပကဘျၢလီၤဒီး ကဲကီးလၢလီၢ်ခီပူၤနီၤ, မ့ၢ်. ကဲပတဲလီၤဘၣ်ဒီပုၢ်ဝဲၢ်, တၢ်အီၣ်တၢ်အီဘံလၢာ်လံ ပကဘျၢဖီလီၤလီၤ လီၤအီၣ်ဘၣ်တခီမံၤဟီနီၤ, မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးပတ့အီၣ်တ့အီၣ်ဝံၤလံနီၤ, တနံၤဒ်ဃုအီၣ်မုာ်မးဒီပုၢ်ဝဲၢ်, ဃုအီၣ်ဒီး ဘၣ်ဝဲတၢတၢတဘီ, ကွၢ်စၢ်, ဒီးလၢညါတခီဒီး ဘၣ်တၢတၢတဘီ ဟုးစၢ်ဟုးပှၤနီၤ ကမူနီၤ, ဒီးတ့ကျါလီၤဒီပုၢ်ဝဲၢ် ဘၣ်တဘီန့ၣ် သးခုမးအံၤ, တၢ်အီၣ်တၢ်အီတဘှံးမးဒီပုၢ်ဝဲၢ်, ထီၣ်နါနီၤ ထီၣ်နါချီလဲၤသိးဒီးဒီပုၢ်ဝဲၢ်နီၤ, ဒီးတ့ကျါလီၤနီၤ, ညၣ်ဖိကၠီတိၢ် ညၣ်ဖိကၠီတိၢ်ဘီဒီးကဲ နီၢ်ယူၤခါဒီးဒီး သီခါဒီးခၢၣ်သွံနီၤ ဒီပုၢ်ဝဲၢ် ဘျီဒီးပမၤဒီး ညၣ်ဂုၢ်ကၠီမူကီးတဘိမး, ညၣ်ဖိချီဆံးထံနီၤ ညၣ်ဖိချီဆံးထံ, ဝံၤဝံၤလီၤ ဒီပုၢ်ဝဲၢ်ဝဲဒီး အီၣ်ဘၣ်တကိးကိးဒံကိးဂၤ ဒီပုၢ်ဝဲၢ် အိၣ်ယိဘိအံၤမုၢ်ဂၤဖးတ့ ဖိဒိၣ်ကၢ်လံၤဝဲကၠီဧၢ ပယၤဘၣ်တကိးဒီးဟီတနံၤ, ဝံၤဒီးလံယါမ့ၢ်ဒီးလီၤဝဲ ညၣ်ဖိကၠီတိၢ်နီၤ ဒီပုၢ်ဝဲၢ် တ့ကျါခါခါဒ်ကလံၤဟဲဖးဒိၣ်ညါဒီး မူခိၣ်စူၤကဲဒီပုၢ်ဝဲၢ်နီၤ အီၣ်ဘၣ်တကိးဝံၤဝံၤလီၤ ဒီပုၢ်ဝဲၢ်ကိးဂၤဒဲး ဝံၤဝံၤလီၤ ဝံၤဝံၤလီၤဝဲဒ် န့ၣ်နကဲဒၣ်ခိၣ်ဟဲနၤလၢအခိၣ်နီၤ, ညၣ်ဂုၢ်ကၠီ တၢ်ဒိးတၢ်လၢတနံၤအံၤဒုး ဒီပုၢ်ဝဲၢ်ဧၢ ပၢ်ဒီးသီခါဒီးယံနီၤ, ဝံၤဝံၤလီၤ, သီခါဒီးဘီဘီ, ဘီအဘီဘၣ်ဘီလီၤဘၣ်ဒီး, ဘီ, သီခါဒီးဘီပဲလဲၣ်ဒီး, အဘိရှဲး, အဘိရှဲး, ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘိအံၤမုၢ်ဂၤတံၤကိးဂၤနီၤ, ဝံၤဝံၤလီၤ, ဝံၤပှၤဒီပုၢ်ဝဲၢ်, ဝံၤလီၤတ့ကျါ ဒီပုၢ်ဝဲၢ်, ထီၣ်နါ, က့ၤအီၤဒ်မ့ၢ်ပှၤခီဒ်မ့ၢ်ပှၤတဲဒၣ်မဲာ်ဆှးဘျါဒံးဘၣ်ခါ, ဝံၤမး, မ့ၢ်ချီမ့ၢ်ကပုာ်န့ၣ် ဘၣ်ဟံးအီၤလီၤမး, မ့ၢ်ဒီး ဝံၤမး ဒီပုၢ်ဝဲၢ် အီၣ်ဘၣ်တကိး, ဘဲမး, ဝံၤဝံၤဘဲဘဲ ဒီပုၢ်ဝဲၢ်, ဝံၤကိးမး ဝံၤလီၤတ့ကျါ, တၢ်ဘျုး, ဝံၤမး, ဝံၤမး, ညၣ်ဖိချီဆံးထံနၢမူမး ဆၢမး ဆၢနၢမူ, ပှၤမုၢ် နဝံပြးဒီးကဲလီၤ. ပြးဒီးပှၤလီၤဘၣ်. ကွၢ်ညါဒီးမူခိၣ်ကူကယီကယီ, အမံၤမူခိၣ်ကၠူဒီးဘၣ် အဘၣ်တကိးဝံၤမး, တဲဒၣ်ဒီးကလံၤဟဲထဲးဘၣ်ဒီးဘၣ်, တဲဒၣ်မူခိၣ်, နက့ၤဒီးဝံၤလီၤတ့ကျါ. ဝံၤမးဒီးပှၤ အဘၣ်တကိး, ဒီးခါဒီးခါဆၢခါဆၢဝံၤဘၣ်, ထီၣ်နါချီ, ထီၣ်နါချီတိဒီး, မ့ၢ်ဘၣ်ဘၣ်ဟဲအီၤလၢအပူၤမး, ကဲ, မ့ၢ်ဘၣ်ကဲ, ထီၣ်နါဖံဘၣ်, န့ၣ်လီၤ နီၢ်ခုမိၢ်လဲၤဃုညါ, ယမၤလီၤသွါဖံဘၣ်လီၤ, ယချီထီၣ်ထံမးတလီၤသ့ၣ်နီတစဲးဘၣ်, အကပၢလၢ, လၢကဲချီဂ့ၤနီၢ်ခုဖုခံဘၣ်န့ၣ်, အဝဲ သွါလၢဒီဒူၣ်, မ့ၢ်ကဲထံလီၤသ့ၣ်တဝီခံဝီညါတလီၤပှဲၤ, ယၤတဘၣ်, ဘၣ်ဒီးတဒုတဒုဒ်သိးဘၣ်ဒီး, ဘၣ်ဒီး, မ့ၢ်မးလၢဘၣ် န့ၣ်လီၤ. ဒီပုၢ်ဝဲၢ်နီၢ်ဘၣ်ယၤ, အမ့ၢ် ဝံၤမးလီၤ, မ့ၢ်, ဝံၤလီၤထံကျါ, ဝံၤကီးမး, ဝံၤဝံၤဘဲးဘဲးကဒီးလံဒီပုၢ်ဝဲၢ်, ဝံၤဝံၤဘဲးဘဲးလီၤဒီပုၢ်ဝဲၢ်, မ့ၢ်, ဝံၤကီးလိဒဲးပြး, ညီဆူ ညါဆၢကွ့, ဆၢမး, ဝံၤမး, ဘဲးမး, တီၢ်ခါဒီးသ့ဝံၤဝံၤလီၤဒီပုၢ်ဝဲၢ်. တီၢ်ခါဒီးဒုးအီၣ်ဝံၤမးဒီပုၢ်ဝဲၢ်, အဝံၤလၢနီၢ်ဆံးခါလံ, နညါအီၣ်ဘၣ်နီတဘျီဘၣ်လၢအီၣ်ဘၣ်တၢ်တၢ်ဖဲအဝဲဒၣ် ဖုသးပှၢ်ဂၤန့ၣ် အဝဲလဲၤသဲးဃုာ်, မၤဒၣ်ဆီဖိတဘ့ၣ်လၢပမၤတၢ်ပသးပှၢ်နီၤ, မၤန့ၢ်န့ၣ်, ပှၤယဲၢ်အီၣ်ဝဲဒၣ်ဒီးဆီဖိတဘ့ၣ်ပှၤကွၢ်အါဘၣ်ဘျီဒီး, အကဲပမၤဒၣ်ဒီးထီၣ်မဲာ်ပၢ်လၢ်, ပှၤယဲၢ်အီၣ်ဃုာ်ဝဲ, ပှၤအီၣ်ဝံၤဖးညါ သးဖဲန့ၣ်လီၤအီၣ်ဝံၤလဲၤလိာ် မ့ၢ်နီၢ်ဆံးခီလဲၣ်ဖဲန့ၣ်, ညါဖိချီထံဆၢမးဒီးဝဲ, ဆၢမး, ဒီပုၢ်ဝဲၢ် အီၣ်ဘၣ်တကိး, ထီၣ်နါဒီးခံဘ့ၣ်လီၤဒီပုၢ်ဝဲၢ်, ထီၣ်နါခံဘ့ၣ်ဒီး အိၣ်တစှၤဘၣ်ဒီပုၢ်ဝဲၢ် ကဲအီၤ, လီၤတ့ၢ်ကျါလီၤ. ကဘံၣ်ညါဒီးဘၣ်, ယလဲၤအိၣ်ယိၤကျါညါ, ယလဲၤပှဲၤဒၣ်မုၢ်ဝါ, အမၤထီၣ်နါဒီးဘၣ်ထီၣ်ခိၣ်ဘ့ၣ်လိၣ်န့ၣ်လီၤ, မုၢ်ဝါန့ၣ် ထီၣ်နါဒီးထီၣ်ခိၣ်ဘ့ၣ်လိၣ်န့ၣ်လီၤ, အဖီဝဲဒၣ်ဟဲဟဲဒၣ်. ဒီပုၢ်ဝဲၢ် ဝံၤကီးမး, ဝံၤတပှၢ်, မ့ၢ်မး. ပှၤတ့ကျးဒီးဘၣ်, ဝံၤမးဘဲမး, ဖးန့ၣ်နီၤ. ညါဖိကျီၢ်ထံဒုးဒီပုၢ်ဝဲၢ်, ထံဆၢမး, ဆၢနမူ, ထံဆၢပှဲၤ, အဝံၣ်မး, ဝံၣ်လီၤသ့ကျး, ဒီးညါဖိကၠီတိဒီးထီးနၢ်သိးလဲၣ်မး, ညါဝါဖိဒီပုၢ်ဝဲၢ်ဝံၣ်တပှၢ်, ညါဆၢ အနၢ်တိၤလၢဝံၣ်ဝံၣ်ဟဲဟဲလီၤ, မ့ၢ်, ဝံၣ်တပှၢ်ဒီပုၢ်ဝဲၢ်, ဖးန့ၣ်လဲၣ်ကမီၤ, ဖးန့ၣ် ထီၣ်လၢပှၤကညီဘုၣ်အီၣ်ဝဲဂၤနၤ အနၢ်မးလဲၣ်နီၤ, ပှၤကညီထီၣ်လၢအနၢ်လဲၣ်ဘၣ်. မ့ၢ်မးဒီပုၢ်ဝဲၢ်, ဒီးတၢ်ဒိးတၢ်လၢ်, ဘဲကိးမး, ဝံၣ်ဝံၣ်ဘဲဘဲဒီပုၢ်ဝဲၢ်, မ့ၢ်, ဖးန့ၣ်, ဖးန့ၣ်, ထီၣ်နၢ်သိးသ့ၣ်မုၢ်သၣ်ဟဲမး, ဟဲဖးန့ၣ်လီၤ. ဝံၣ်ကိးမီၤဘဲကိးမီၤဒီပုၢ်ဝဲၢ်, အဘၣ်တကိး, ပှၤ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဘဲ. ညါဖိပျံၤယၤဒ်အီၣ်န့ၢ်လၢကၠီလီၤဒီပုၢ်ဝဲၢ်, တၢ်မ့ၢ်, တၢ်လဲၤတူၢ်ခးမိၢ်သၣ်ဟဲ, ဝံၣ်မးဟဲနၤကသ့ဒံး, ဖးန့ၣ်လီၤ. ထံကျါလီၤ, မိၢ်သၣ်ဂီၤလဲၤဟဲဒိၣ်နီၤ, ဟဲဒိၣ်ပျံၤ, ဒိၣ်ပျံၤ, အိၣ်လၢတၢ်စံၣ်ထံကိးညါစ့ၢ်ကီးဘၣ်. ဝံၣ်မးဒီပုၢ်ဝဲၢ်, ညီဝံၣ်လီၤသ့ကျါလီၤ. ထံဆၢမး, ကီညါဖိဒုးမုာ်မးဒီပုၢ်ဝဲၢ်, မုာ်မး, မတၤ, ကီဘၣ်တတဝီလီၤ, မ့ၢ်ဒီပုၢ်ဝဲၢ်, ဘၣ်တတတဝီလီၤ, ဒဲးဒၣ်တဝီဘၣ်, ကဲဘၣ်တဲနၤယၤနီၤ, အီၣ်ဒုးအီၣ်ဝံၣ်မး, တဲနၤခုမီၤ, ခုမီၤ, လဲၤဟးတဂီၤဘၣ်ဒီး, ဆိကမိၣ်လၢညါအိၣ်ခိးပှၤခုမီၤ, ညါအိၣ်ခိးဒီးပှၤဒ်သိးဝဲခီၣ်လၢဝဲလဲၣ်, လဲၤကွၢ်ဒီးဘၣ်ညီနီၢ်ကီၢ်, ဘၣ်တဝီ, ဒ်သိးပလဲၤဟုးအီၣ်ပှၤအိၣ်ခိးကန့ၣ် တပလဲၤဟးတဂီၤညါဘၣ်ဒီပုၢ်ဝဲၢ်, ဘၣ်ညီတီၤ, မ့ၢ်တအီၣ်မုာ်နီၤ, ဝံၣ်မးဒီပုၢ်ဝဲၢ်. ညါဖိကၠီတိၢ်ဒုးဖးန့ၣ်လီၤ. ညါစဖိ မ့ၢ်မး မုၣ်ကီၢ်ဆိကလံၤဟဲနာ်က့ဒီး ကပၢၤလီၤကလီၤဘၣ်ဒီး အီတၢ်ဝံၣ်လံနဟီဒံးအါဘၣ်, ပှၤယၤတဘၣ်ဘၣ်လီၤ, အီဘၣ်တၢ်ဝံၣ်လံနဟီဒံး, နဘၣ်ခါနဘၣ်တၢ်ဝံၣ်ဘၣ်ဟီ. နဘၣ်ပာ်ဖျါမး, အီဘၣ်တၢ်ဝံၣ်ဘၣ်ဟီယၤန့ၣ်, နီၢ်. တၢ်သးတိဝဲဒီးဒိၣ်ထီၣ်က့ၤဘၢဘၢန့ၣ်, မ့ၢ်မ့ၢ်. မ့ၢ်မ့ၢ်လိၣ်ဖိဒီး, ဘၣ်, နီၢ်ကွၢ်လၢတၢ်ဘၣ်, ဘိးကီၢ်နၤဒီပုၢ်ဝဲၢ်, အီဘၣ်တၢ်ဝံၣ်ဘျီ, ဖိနုၤ, ဖိတၢ်လီၤဘီၣ်မ့ၢ်ဝဲလဲၣ်, လီၤဘီၣ်တၢ်ဝံၣ်ပဟီၣ်ဘျီဒီး. ဝဲကိးမီၢ်လီၤဝဲ, ဘဲမး, ဘဲလီၤတ့ၢ်ကျး. ပှၤဆဲးကွဲ ပှၤ ထံဆးလီၤဝဲ, မ့ၢ်တခိၣ်ဘ့ၣ်တခါဒ်မ့ၢ်ပှၤပိာ်မုၣ်မ့ၢ်အီၣ်ဘၣ်ဒီး ကစဲးဝဲသးက့ဝဲ, မ့ၢ်လံ, ကဲဒီးမၤဒိၣ်တၢ်ကတုၤလီၤဝံၣ်ဒီး, နီၢ်. မ့ၢ်မၤတၢ်န့ၣ် ဟဲပလဲဟဲအီၣ်တၢ်ဝံၣ်လီၤ. လိၣ်လၢမဲာ်သၣ်ယီၤကဘၣ်, လိၣ်မဲာ်သၣ်နီၤယဲဒိးဝဲ, မ့ၢ်ဘၣ်ခွဲးတံၢ်တဘူၣ်ဘၣ်မး, မ့ၢ်ဘၣ်တဲတဘူၣ်ဘၣ်. မ့ၢ်ဘၣ်မဲာ်တၢ်တဘူၣ်ဘၣ် မ့ၢ်ဘၣ်ဘၣ်တဲ, တ့ကျါယၤကမး, တ့ကျါ. ကမၢမံၤပှၢ်တဲမ့ၢ်တဘူၣ်ဘၣ် ကတီၢ်မံၤပှၢ်ဒီး, ပှၤလီၤဝဲ, အဝဲ, အဟဲဟဲဒီး, တီၢ်ခါဒီးထံ, ကိးကိးဟဲဖးန့ၣ်လီၤ. မ့ၢ်, မ့ၢ်, ဝံသ့ ဝံကိးမီၤဘဲကိးမီၤ, မုၣ်ကီၢ်စူၤထိၣ်ဖိကိးနီၤ, မုၣ်ကီၢ်စူၤထိၣ်ဖိကိး, မုၣ်ကီၢ်စူၤဘၣ်ဒိၣ်လီၤဘဲ, မ့ၢ်တၢ်မၤကဆံ မုၣ်ကီၢ်စူၤသီၣ်ဒိၣ်မး, မ့ၢ်သီၣ်စ့ဘၣ်ဒိၣ်, မ့ၢ်, ဖးန့ၣ်လီၤ, ဖးန့ၣ်. မ့ၢ်တဟဲဒိၣ်ဒိၣ်ဒီး ဘၣ်မၤက့ၤတဘ့ၣ်တမီၢ်လီၤ, ဘၣ်ထုးဝဲပျိစဲးဒၣ်မ့ၢ်. ကွဲ ဝံဖးန့ၣ် ထီၣ်ရ့နီၤ, နဒၣ်အီၣ်ဘၣ်တၢ်ဝံၣ်လံ. ဒိလၢတၢ်ခံဘၣ်ကဲဟီၣ်ဘူၣ်ဝဲဒဲး, အီၣ်ဘၣ်တၢ်ဝံၣ်ဘၣ်သးခုဒီး, ဝံၣ်မးဒီပုၢ်ဝဲ, ပှၤမၤလီၤစၢ်ဝဲတိၢ်နၤဒီပုၢ်ဝဲ, ပှၤဟဲကလၢနၤဧၢ. ဟဲလၢဝံၣ်ကၢ်မ့ၢ်ကဘၣ်, ဝံၣ်ဝံၣ်လီၤတ့ကျါ. ဝံၣ်မးဒီပုၢ်ဝဲ, အီၣ်ဒီးနီၢ်ယူၤခါဒီးသီခါဒီးဒုး, ဒီးညၣ်ဖိကၠီၣ်တိၢ်ဝံၣ်မးဒီးဝဲ, ဝံၣ်မးဘဲမးလီၤတ့ကျါလီၤ. တ့ကျါ, ညၣ်ဖိကၠီၣ်တိၢ်ဒုးဝံၣ်မးမးဒီပုၢ်ဝဲ, မၤတထံဘၣ်သ့ၣ်ဝံၤ, မၤတကဲဘၣ်မုၢ်ကီး. ဝံၣ်ဝံၣ်ဘဲဘဲ. ကစိအါမးနီၤ, ကစိအါမး. ဝံၣ်တပှၢ်ဒီပုၢ်ဝဲ, ဝံၣ်ဒၣ်လီၤတံၢ်သး, မ့ၢ် လီၤနၢ်လီၤဒီပုၢ်ဝဲ, တၢ်နာ်က့ၤပာ်ဒီး, မုၢ်ဒွးကဲလီၤ, ယစၢ်ဘၣ်နီၤ, မ့ၢ် ဝံၣ်မး, ဝံၣ်ဖးန့ၣ်. ညၣ်စူၣ်မ့ၢ်န့ၢ်လၢအဂီၢ်ဒိၣ်န့ၣ် ဖီဝံၣ်မးနီၤ, ဝံၣ်ပှၢ်, န့ၣ်, ဘုမ့ၢ်ဘၣ်ကီးမး, ဘၣ်ခဲဖးဒိၣ်ဒုးနီၢ်ကဘၣ်နီၤ, ဘုမ့ၢ်ဘၣ်ခဲအီၤ, တၢ်လီၤ, ယကဖျါလီၤဖုန့ၣ်နၤ, လဲၤဒီးလၢတမံၤကျိၤ, လၢတၢ်ညါကျါယဲ, ဒီးညါဝးပှဲၤ, ဝံၣ်မးဒီပုၢ်ဝဲ, နဒီးမ့ၢ်ဘၣ်တီၢ်န့ၣ် ဖးန့ၣ်ယဲလဲၣ်, ညါဝးညါကီၢ်လဲၢ်, ဘၣ်ပဲာ်အီၣ်တခွဲဖးဒိၣ်. တၢ်မ့ၢ်ခွဲဖးဒိၣ်န့ၣ် ဘၣ်လဲၤကွၢ်ဂီၤပျၢ်ဟးပျၢ်ကိးမုၢ်နံၤ, အဆၣ်လၢာ်ဒၣ်. ဝံၣ်မး, ဝံၣ်ကိးမီဘဲကိးမီဒီပုၢ်ဝဲ. ကဲထီၣ်ဒီးသဝီဒုးအီၣ်ခံနံၤလၢဒီပုၢ်ဝဲ, တၢ်နံၤခၢၣ်သုအီၣ်နၢၤနၢၤလီၤ, အဝံၣ်ဝံၣ်လီၤ. ညါဖိအိၣ်ခိးတူၢ်ဘိနၤဧၢ, လ့ဘိဒီး ညါစု, မ့ၢ်လၢ မ့ၢ်အီၣ်လီၤသီသီဒီး, မူကသးဘ့ၣ်ယၤမးယၤ, ပှၤယီယီလီၤပျၢၢ်ဘၣ်နီၤ သီဒ်လီၤ တၢ်ဘၣ်မုာ်ထီၣ်, တၢ်ဘၣ်မုာ်ထီၣ်, တၢ်ဘၣ်မုာ်ထီၣ်ကပၢၤယွၤလၢယီ အဟဲဒိၣ်ကလဲၣ်, ဟဲ, ဟဲ, ကျးလီၤ. နယခါဒီးလၢ်, ဆၢမး, မး, ကမၣ်, ကိးမီၤဘဲကိးမီၤ, မ့ၢ် တလး ပှၤ ဝံတပူၤဂၤဒီးဝဲ ခါန့ၣ်ကပဲ မ့ၢ်တၢ်ဟဲဒိၣ်မး, မ့ၢ်, ကပာ်တဲအီၣ်ခီၣ်ဆ့တၢ်ဒိၣ်တၢ်ဂ့ၤဒံးဘၣ်အီၣ်မ့ၤနၤ, ဒိၣ်ဂ့ၤဒၣ်ဘၣ်က့ၤ, နခီၣ်ဆ့တၢ်န့ၣ် ဘၣ်ပာ်ဝဲ ယဲဒီးယၤမး, ဒီးဂ့ၤဒိၣ်ဘၣ်က့ၤ ဝဲဒၣ်ဝံသံ, ဝံမးလီၤပဲ. ဝံဘဲဘဲလီၤပဲ. အဃိထံတဘူၣ်ဘၣ်ယဲ, အဟဲဒိၣ်ကဒီး. အထံဘဲမး, အထံဆံး, ဆံးဆံး, အဝံတၢ်, ပာ်ညါညါခံလီၤမး, နဘၣ်ပာ်ဝဲတၢ်, တဘၣ်မုၢ်ထီၣ်. ဘိကဟီၣ်, မ့ၢ်တၢ်ဟဲပှၤတၢ်ဘၣ်မုၢ်ထီၣ်မး, ဖးန့ၣ်လီၤ, ညါခိၣ်လၢဖိလီၤဖျဲၣ်လီၤကီး, လၢဖျဲၣ်က့ၤဘၣ်. ဝံကိးမီၢ်ဒီးမ့ၢ်, ဆၢပယိဒိၣ်လီၤဝဲ, ဒိၣ်လၢဟဲဒိၣ်ဒိၣ်. ဝံၣ်မး, လီၤတံၢ်ကျးတဝဲတနံၤညါ, ဝံၣ်တပှၢ်, ဟဲပှၢ်လီၤဘဲ, သုအီၣ်မုာ်မုာ်အီၣ်ဝံၣ်ဝံၣ်လီၤဘဲ, ဝံၣ်ဝံၣ်လၢလၢဒီးကးကး, မုာ်တိကျါနၤ, နီၢ်ယီၤခါဒီးလၢနနဲကလီၤကျါနၤတသီခါဒီး, တၢ်ဃိးထံဒုးကျါနၤတဝဲ, ထီၣ်နၤတပှဲၤကဘံၣ်မုာ်နီၤ, မိၢ်သၣ်ဘ့ၣ်တကလၢၤဘၣ်တဝဲ, ယကွၢ်ပဲဝံၤမိၢ်သၣ်ဘ့ၣ်ဘျုးကဲညါ, ယမၤပ့ၢ်လၢညါဘၣ်နီၤ, ပှၤတနံၤညါဒီး, အီၣ်ဝံၤလံတဝဲနီၤ, အဟဲဒိၣ်ကလၢတစဲးပှၤ, ဖးန့ၢ်လီၤနီၤ, အီၣ်ဝံၤလံဒီးပကမၤကတၢၢ်ကးတဝဲနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တသ့ဘၣ် ကဘုခိၣ်နီတစဲးတဝဲဒီး, ကိး like ကိး share မူတကိးကွၢ်လီၤ subscribe န့ၢ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ကိးဂၤဒဲး, สวัสดีค่ะ.